ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ဟါလၢအဂ့ၤတနီၤ ဂီၤလၢအဂ့ၤတနီၤ နံၤလၢအဂ့ၤတနီၤ, ကဲပကတဲလိာ်သးတၢ်ကစီၣ်တဘိအံၤ, အဝဲ 6 နၣ်ရံၣ်တခီမးလၢယအိၣ်န့ၣ် လါမ့ၤ 2 သီ 2025, ယဆိကမိၣ်သးအံၤသးတဟဲတဲတၢ်ကစီၣ်ဘၣ်, အကဲတၢ်ကၢၣ်သးမး, ဆ့ၣ်နီၤဆ့ၣ်နီၤကွၢ်အံၤနၣ်ရံၣ်, အိၣ်ဒံးစ့ဘိ ပဟဲတဲလိာ်သးမးနီၤ, တၢ်ကစီၣ်ခိၣ်တီအိၣ်ဒၣ်တဘျုးထံၣ်ညါ, မၤဒီးတၢ်ဒုးတၢ်ယၤဟဲတဝံၤလၢနီတဘျီနီတခါဒီး အါအါထီၣ်ဝဲဒၣ်န့ၣ်လီၤ. ဒီးခဲခဲအံၤန့ၣ် ကဘၣ်ဃးဝဲဒၣ်လၢ အံၣ်စရ့လး Syria ဒီးအံၣ်စရ့လးဒီး Hamas အံၣ်စရ့လးဒီး Houthi Houthi ဒီးအမဲရကၤ Russia ဒီး Ukraine တၢ်တရၢန့ၣ်မးနီၤ တရူးဒီးအမဲရကၤ အမဲရကၤဒီး Canada ပှၤဟီၣ်ခိၣ် 2025 ဟီၣ်ခိၣ်တဘ့ၣ်အံၤ ဖးပံၤပူၤညါ မုၢ်တကိးသ့ၣ် 2025 ထီၣ်အံၤနီၤ လၢအပူၤကွံာ်တၢ်ဒုးန့ၣ် စးထီၣ်သး Ukraine န့ၣ် ပံၤပူၤလံ, လဲၤကဒီးလၢ Middle East နီၤ ဝဲဒၣ်အါထီၣ်အါထီၣ်ဒီးတခါခါခါဒီးခဲခဲ ထီၣ်ထံၣ်လၢ Donald Trump ဒ်ယၤ အဝဲန့ၣ် drama ဘၣ်ညါလၢ Donald Trump သနာ်က့ဒီး ပကတဲလိာ်သးမးနီၤ ဖဲဖဲအံၤန့ၣ် ယကဘၣ်တဲဆိအီၤမ့ၢ်ဖဲလဲၣ်ခါလဲၣ် အီ ယကတဲဆိဝဲဒၣ် Canada နီၤ, ယကတဲဆိဝဲဒၣ်လၢ Canada တၢ်ကစီၣ် မဲာ်ထံပျး မဲာ်နိပျး, ခီဒီးယကလဲၤဃုတၢ်ဂ့ၢ်တခါ, ကဲ, အဝဲအံၤကနၣ်ဝဲဒၣ်တၢ်ကစီၣ်ခဲအံၤစဲးဖိ ဒီးယကဒုးနဲၣ်ဝဲဒၣ်တၢ်ဂ့ၢ်ခိၣ်တီဖဲစဲးဖိ, အနီၢ်ကီၢ်န့ၣ် အဝဲကဲထီၣ်သးန့ၣ်လၢ တလါခံလါလံနီၤ, တလါခံလါ အကဲထီၣ်သးအစးထီၣ်ဝဲဒၣ်ဖဲလၢ Donald Trump ထီၣ်ဝဲဒၣ်ကီၢ်ခိၣ်ဒီးအဝဲ NATO န့ၣ်ဒ်အံၤ Euro န့ၣ်ကဲအံၤ Canada န့ၣ်ကဲအံၤ မနုၤမတၤသ့ၣ်တဖၣ်န့ၣ်နီၤ ပတဲတ့ၢ်မးလၢ အဝဲဒၣ်တၢ်ဖုၣ်ထီၣ်လီၤလီၤ တၢ်သဘံၣ်သဘုၣ်တၢ်ဘၣ်ဂံာ်ဂူာ်ဒီးအစးထီၣ်အိၣ်သးဖဲဖဲန့ၣ်အဖီခိၣ်န့ၣ်ဒီး မနုၤအမတၤ မနုၤအမတၤအဖီခိၣ်န့ၣ်ဒီး ခဲခဲန့ၣ် ပကတဲလိာ်သးလၢ အဝဲဒၣ်အမဲရကၤဒီး Canada ဘၣ်ဃးဝဲဒၣ်လၢတၢ်ပှ့ၤတၢ်ဆါဝဲဒၣ်စုကဝဲၤတစဲးဖိမ့ၢ်နီၤ, ဘၣ်မနုၤအဃိလဲၣ် မ့ၢ်တၢ်လၢအရ့ဒိၣ်မးလၢပကဘၣ်သ့ၣ်ညါထွဲစ့ၢ်ကီးလၢ အဝဲပိာ်ထွဲထီၣ်ခံလၢ trade war နီၤ အဝဲစံးဘီယဲၢ်တၢ်ဒုး တၢ်ခိတၢ်သွဲတၢ်ဒုးလၢ အမဲရကၤဒီး Canada ဝံၤအလီၢ်ခံန့ၣ် အတမ့ၢ်ဝဲဒၣ်ထဲ ပြဿနာ တခါန့ၣ်ဘၣ်နီၤ ပၢၢ်တုၤလၢအဝဲဒၣ် ထံကီၢ်တၢ်ဒီသဒၢ security guarantee defense သ့ၣ်တဖၣ်နာ်က့န့ၣ် အတဘၣ်လီၢ်ဘၣ်စးလၢၤဘၣ် အဝဲဖုၣ်ထီစ့ၢ်ကီးဝဲဒၣ်န့ၣ်လီၤ. ဒီးပသ့ၣ်ညါဝဲဒၣ်လၢခဲအံၤဟီဒုဒီး ကီၢ်ခိၣ်အသီတဂၤလၢ Canada ဒု ပကိးဝဲဒၣ်လၢ Mark Carney နီၤ အဝဲအံၤတၢ်ဂၤအံၤမ့ၢ်နီၤ ဒီးပှၤလၢဖးကလီၤဝါဘၣ်ဒုဒီး ဖးဒီးသ့ၣ်ညါလီၤ ပှၤလၢလဲၤကွၢ်တၢ်ကစီၣ်ကလီၤဝါသ့ၣ်ဂ့ၤဒီး သုကထံၣ်ပာ်စၢၤလံမ့ၢ်နီၤ ဒီးပကဟဲတဲလိာ်သးဘၣ်ဃးဝဲဒၣ်လၢ Canada န့ၣ် ခဲန့ၣ် review ဝဲဒၣ်နီၤ review က့ၤဝဲဒၣ်အတၢ်ဂ့ၢ်တၢ်ကျိၤ လၢအက cancel ဝဲဒၣ်အပှ့ၤဝဲဒၣ် အကပှ့ၤဝဲဒၣ်အမဲရကၤကဘီယူၤ F-35 မ့ၢ်နီၤ F-35 လၢ Lockheed Martin တ့ထီၣ်ဝဲဒၣ်န့ၣ် review ဝဲ ဒီး ကြေညာ လီၤဝဲဒၣ်လံ ခီဖျိသးလၢတၢ်အိၣ်သးတဂ့ၤထီၣ်ဘၣ်နီၤ ခီဖျိသးလၢတၢ်ရ့လိာ်သးသ့ၣ်တဖၣ်နီၤ အတမ့ၢ်ဝဲဒၣ်ထဲလၢ တၢ်တဲလိာ်ကွဲဘၣ် အတမ့ၢ်ဝဲဒၣ်ထဲလၢ Donald Trump န့ၣ် မၤစၢၤကွၢ်တမ့ၢ်ဘၣ် မၤနီၢ်ကီၢ် အဃိနီၤ မၤနီၢ်ကီၢ်ဒီးကဲထီၣ်နီၢ်ကီၢ်ဒီးအဝဲဒၣ် တၢ်ဂ့ၢ်ကီလၢအပိာ်ထွဲထီၣ်ခံခံစ့ၢ်ကီးဒီး Canada နာ်က့ ဘၣ်မၤစ့ၢ်ကီးဝဲဒၣ်တၢ်ဆၢတဲာ်လၢအနီၢ်ကီၢ်န့ၣ်လီၤ. တမ့ၢ် review ဘၣ် ကွၢ်ကဒါတသ့ဘၣ် တဲဆီတန့ၢ်ဘၣ် တၢ်အိၣ်သးလၢမ့ၢ်ကဲထီၣ်သးအနီၢ်ကီၢ်လံ ခဲခဲဘျီန့ၣ် တၢ်ဆၢတဲာ်နာ်က့န့ၣ် လၢ Canada တခီပၤနာ်က့န့ၣ် ဘၣ်မၤဝဲဒၣ်အနီၢ်ကီၢ်န့ၣ်လီၤ. ယတဲဒ်ယတထံၣ်စၢ်ပှၤနီတပၤဘၣ်နီၤ ယတဲဝဲဒၣ်လၢတၢ်မၤအသးခဲခဲနီၤ ဒီး ယတဲလၢ အမဲရကၤဂံၢ်ဆူၣ် အ Canada ဆူၣ် အမဲရကၤ Canada မ့ၢ်ဒုးမတၤကနၢ ခဲခဲန့ၣ် တမ့ၢ်လၢပဟဲတဲညီလိာ်သး ပဟဲရှဲလိာ်သးတၢ်ဂ့ၢ်တၢ်ကျိၤ လၢတၢ်ဘၣ်ဂ့ၢ်ဂူာ်အိၣ်ထီၣ်ဝဲဒၣ်လၢ Canada ဒီးအမဲရကၤဘၢၣ်စၢၤန့ၣ် တမ့ၢ်ဝဲဒၣ်ထဲ Canada အမဲရကၤဘၣ်နီၤ ပမ့ၢ်တဲလၢ Canada အမဲရကၤန့ၣ် ခံဂၤလၢာ်န့ၣ်ကဲ NATO နီၤ ခံဂၤလၢာ်န့ၣ်ကဲ NATO အဃိသတးန့ၣ်နီၤ ဘၣ်ဂ့ၢ်ဂူာ်ဝဲဒၣ်လၢ NATO ဒီတဖုလီၤ. ဒီးဘၣ်ဃးဝဲဒၣ်လၢကဘီယူၤ 35 ကဘီယူၤ F-35 အ project န့ၣ် အတအိၣ်ဝဲဒၣ် အတမ့ၢ်ဝဲဒၣ်ထဲအမဲရကၤတခါဘၣ် တမူတကိးသ့ၣ် ဘၣ်မနုၤအဃိလဲၣ် ပကတဲသးစဲးဖိနီၤ အဝဲ Lockheed Martin အတ့ထီၣ်ဝဲဒၣ်ကဘီယူၤ F-35 တခါအံၤန့ၣ် အတ့ထီၣ်ဝဲဒၣ်လၢ sorry အတ့ဝဲဒၣ်လၢ NATO ဒီတကရၢအဂီၢ်လီၤ. အတၢ်ပညိၣ်အိၣ်ဝဲဒၣ်ကလဲၣ်န့ၣ် ပကတဲလိာ်သး အတဒ်သိးလၢအဝဲသ့ၣ်တ့ထီၣ်ဝဲဒၣ်လၢညါကဘီယူၤ F-15 18 16 ကျါန့ၣ်ဘၣ်. အဝဲတ့ဝဲဒၣ်ကဘီယူၤ F-35 န့ၣ် တ့ထီၣ်ဝဲဒၣ်ဖဲလၢအဝဲသ့ၣ်ပတုာ်ဝဲဒၣ် အဝဲဒၣ် Raptor ဝံၤလီၢ်ခံန့ၣ် အဝဲသ့ၣ်တသူဝဲဒၣ် Raptor လၢၤဘၣ် ပှ့ၤဒိၣ်တလၢနီၤ ခဲက့လီၤ အတ့ထီၣ်ဝဲဒၣ်လၢ F-35 ဒ်သိးပတဲန့ၣ်မ့ၢ်နီၤ ဒီးပှ့ၤဒိၣ်မးဒီးဂ့ၤမး ပမ့ၢ်တဲလၢကဘီယူၤခးတၢ်ကဘီယူၤတလီၤမ့ၣ်ပိၢ်န့ၣ် န့ၢ်ဝဲဒၣ်ခဲလၢာ်လၢ ကဘီယူၤ F-35 န့ၣ်လီၤနီၤ. ဒီးတီဝဲဒၣ် nuclear န့ၢ် မ့ၢ်အဲၣ်ဒိးခး nuclear န့ၢ်စ့ၢ်ကီး radar ဂ့ၤ ပမ့ၢ်တဲလၢ high tech ဘျီန့ၣ် အဂ့ၤလၢကဘီယူၤခဲလၢာ်အကျါန့ၣ်လီၤ. လၢတၢ်ထိၣ်သတြီၤလၢဟီၣ်ခိၣ်ချၢဒီဖျၢၣ်တန့ၢ်ဘၣ်မ့ၢ်နီၤ အဂ့ၤကတၢၢ်လၢအမဲရကၤတ့ထီၣ်ဝဲဒၣ် ဒီးတမ့ၢ်ဒၣ်ထဲအမဲရကၤတဂၤတ့ဝဲစ့ၢ်ကီးဘၣ် အဝဲဒၣ် Canada နာ်က့န့ၣ်နီၤ လဲၤဆါန့ၢ်ဝဲဒၣ်အမဲရကၤဘၣ်ဃးလၢတၢ်တ့ထီၣ်ဝဲဒၣ်ကဘီယူၤ F-35 တခါအံၤ အက့အခီ အကသ့ၣ်ယၤလၢလိၣ်မနုၤမတၤသ့ၣ်တဖၣ်န့ၣ်မ့ၢ်နီၤ လဲၤဆါန့ၢ်ဝဲဒၣ်ဒီးအမဲရကၤပှ့ၤ ဒ်သိးပတဲန့ၣ် တၢ်ကတ့ထီၣ်ဝဲဒၣ်ကါတခိၣ်ကဘီယူၤတဘ့ၣ် မတၤဒုတခါနာ်က့န့ၣ် တၢ်ဖိတၢ်လံၤန့ၣ် ကဟဲဝဲဒၣ်လၢကီၢ်တဘျုးဘ့ၣ်လီၤလၢအဝဲကကဲထီၣ်ဝဲဒၣ်တၢ်တမံၤမ့ၢ်နီၤ ဒီးဒ်သိးပတဲန့ၣ်နီၤ လိၣ်ဘၣ်ဝဲဒၣ် component element သ့ၣ်တဖၣ်နာ်က့န့ၣ် ဟဲဝဲဒၣ်လၢတရူးကီၢ်မးအိၣ်ဒံး အဃိန့ၣ် အဝဲဒၣ် Make in USA နာ်က့န့ၣ် အ piece နီၤ အ part န့ၣ် ဟဲဝဲဒၣ်လၢတရူးကီၢ်မးန့ၣ်အိၣ်ဒံး အဃိဒီး တၢ်လၢအလိၣ် battery အလိၣ် radar အလိၣ်မနုၤဧါသ့ၣ်တဖၣ်န့ၣ်အီၤဒ်န့ၣ် ဟဲဝဲဒၣ်လၢတရူးကီၢ်ဒီး အမဲရကၤက့ၤတ့ထီၣ်ကဘီယူၤဒီး ခဲကခးလိာ်သးလၢတရူးအပတသ့ၣ်ညါဘၣ် မ့ၢ်နီၤ အိၣ်စ့ၢ်ကီးဝဲဒၣ်အဖီခိၣ်န့ၣ်ခဲန့ၣ် အဃိန့ၣ် ကီၢ်ခိၣ်န့ၣ်နီၤ ကီၢ်ခိၣ် Mark Carney န့ၣ် အဝဲန့ၣ်အိၣ်ဒီးတၢ်ဆၢတဲာ် အဝဲန့ၣ်မၤတၢ်ပျံၤပျံၤသးသးလီၤမ့ၢ်နီၤ အဝဲအိၣ်ဝဲဒၣ်တၢ်ဆၢတဲာ်လၢ တမ့ၢ်လၢလၢ review ဘၣ် review ဝံၤလံဆၢတဲာ်ဝံၤလံ တပှဲၤလၢၤဘၣ် တၢ်အိၣ်သးမ့ၢ်မၤသးဒ်တပှဲၤလၢၤဘၣ် ဘၣ်မနုၤအဃိလဲၣ် အဝဲ တဂ့ၤဘၣ်မ့ၢ်ခဲခဲန့ၣ် အဝဲဒၣ် Russia လၢ sorry အမဲရကၤဒီး Canada န့ၣ် တန့ၢ်နီတစဲးဘၣ် ရ့လိာ်မုာ်လိာ်သးတသ့နီတစဲးဘၣ် trade war ခါမ့ၢ်တလီၤမၢ်ဘၣ် တၢ်မ့ၢ်တက့ၤဘၣ်လီၤဘၣ်စးဒ်သိးလၢညါညါလၢၤဘၣ်န့ၣ် စံးတၢ်န့ၣ်ဒီး အဝဲဒၣ် Donald Trump န့ၣ် အမ့ၢ်လဲၤဝဲဒၣ်ကျဲတဘိအံၤလီၢ်လီၢ်လၢ ပတဲတမံၤလၢ neighbor country လၢ Canada ပတတဲကီၢ်ဂၤခဲ ပတဲ Canada န့ၣ် ဒ်အံၤလီၤဒ်န့ၣ်ဒီး အဝဲဒၣ်ကီၢ်ခိၣ်နာ်က့န့ၣ် အိၣ်ဒီးတၢ်ဆၢတဲာ်လၢကပတုာ်ပှ့ၤဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ် အဝဲသ့ၣ် sign ဃာ်ဝဲဒၣ် contract န့ၣ် လၢအပူၤကွံာ် ဘၣ်မနုၤအဃိလဲၣ် နကန့ၢ်ဘၣ်ဝဲဒၣ်အမဲရကၤကဘီယူၤတဘ့ၣ်ဘ့ၣ်န့ၣ် နဘၣ် line တၢ် နဘၣ်အိၣ်ခိးတၢ်ဖးယံာ် ဒီးဆါဘၣ်ဝဲဂ့ၤတပှၢ်လီၤ. ဆါဘၣ်ဝဲဂ့ၤတပှၢ်လီၤ. ခဲခဲအံၤန့ၣ် အဝဲ တဲဝဲဒၣ်ဒ်အံၤ Canada န့ၣ် အဝဲမၤဃာ်ဝဲဒၣ် contract ဒီး အမဲရကၤန့ၣ်လၢကပှ့ၤဝဲဒၣ်ကဘီယူၤ F-35 န့ၣ်နီၤ 88 ဘ့ၣ် 88 ဘ့ၣ်န့ၣ် လီၤလၢဝဲဒၣ်က့န့ၣ် အမဲရကၤ dollar အကကွဲၢ် အကကွဲၢ် 19,000, အကကွဲၢ် 19,500 ဖဲန့ၣ်မ့ၢ်နီၤ, လၢအဝဲ sign ပာ်ဃာ် contract ဒီးမ့ၢ်အဲၣ်ဒိး cancel ဝဲန့ၣ်ဧါန့ၣ်, မ့ၢ်အဲၣ်ဒိး cancel ဝဲန့ၣ်န့ၣ် ဘၣ်မနုၤဃိတဟ့ၣ်ဘၣ်က့ဒံးဘၣ်မ့ၢ်နီၤ, မ့ၢ်လၢ deposit အ fee မတၤဒုကအိၣ်သုတၢ်တကးန့ၣ် ဘၣ်တူၢ်ဆူၣ်က့ၤသးန့ၣ်မ့ၢ်ဧါ, မ့ၢ်အဲၣ်ဒိး cancel cancel န့ၣ် အဃိဒီးက cancel ဝဲဒၣ်လီၤတပှ့ၤလၢၤဘၣ်. ဒီးတၢ်ဂ့ၢ်လၢတၢ်ဂ့ၢ်ကီလၢအပိာ်ထီၣ်သးခံဒီး ဒ်သိးပတဲန့ၣ်မ့ၢ်ဧါ ခဲခဲန့ၣ် ခီဖျိသးလၢတဘၣ်လိာ်သးဘၣ်လဲၤတကိးတၢ်တသ့လၢၤဘၣ်, ဒီး Donald Trump မၤပျံၤမၤဖုးအမနုၤအမတၤ, ခဲကဒီးကဘီယူၤ F-35 ဒ်သိးပတဲသးလၢပူၤကွံာ်န့ၣ် အအိၣ်ဝဲဒၣ်အ auto switch ခဲကဒီးနယူၤယူၤယူၤ အမဲရကၤကွၢ်ဒၣ်မ့ၢ်ဘၣ်, အဝဲမၤဝဲဒၣ် auto switch လၢအအိၣ်ဒီးလီၤတဲာ်ဖီၣ်ဒ်သိးထိၣ်လီၤတဲာ် တမ့ၢ်တၢ်ဂ့ၤက့ဘၣ်, ဘၣ်ပျံၤဘၣ်ဖုးတၢ်က့ အဃိသတးန့ၣ်ဒီး လၢဒ်လဲၣ်ဒ်လဲၣ်ဟီဒီး ကဲဝဲဒၣ်လၢအမဲရကၤမၤကၣ်က့ၤဝဲဒၣ်, အမဲရကၤ sorry Canada အဲၣ်ဒိးမၤကၣ်စ့ၢ်ကီးဝဲဒၣ် President Trump အတၢ် ဖဲလဲၣ် အဝဲမၤဆဲးအဲးမၤဆဲးခွဲးဃုတၢ်အ့ၣ်လိာ်ခါတခါစ့ၢ်ကီးမ့ၢ်နီၤ, ဒီးပမ့ၢ်တဲဒ်အံၤဟီဒုဒီး တၢ်ဘၣ်ယိၣ်ပိာ်ထွဲထီၣ်လၢ Canada အဂီၢ်အအိၣ်, ဒီးမ့ၢ်တဲလၢအမဲရကၤဘၣ်ဒိ ဘၣ်ဒိ, မ့ၢ်တဲလၢ Canada ဘၣ်ဒိ ဘၣ်ဒိ, အတရှူအတမံၤ အလီၤတိၢ်လီၤဆီန့ၣ်ဘၣ် ဝ့ၤဝ့ၤတအိၣ်နီတပၤဘၣ်, အိၣ်ထဲအဘၣ်နးခံကပၤလၢာ်လီၤ. ဒီးလၢ အပူၤကွံာ်မဟိကအု ပကတဲတမံၤလၢအပူၤကွံာ်လၢတချုးဝဲဒၣ်လၢ Trump ထီၣ်ဝဲဒၣ်ကီၢ်ခိၣ်ဘၣ်န့ၣ်နီၤ, Canada န့ၣ် လဲၤဆါန့ၢ်ဝဲဒၣ်တၢ်အ part မ့ၢ်နီၤ, ပှၤတ့ထီၣ်ဝဲဒၣ်ကဘီယူၤအ part သ့ၣ်တဖၣ်န့ၣ် အက့အခီကရံၣ်ယၤလၢအလိၣ်သ့ၣ်တဖၣ်လၢကီၢ်အမဲရကၤန့ၣ်နီၤ, လီၤလၢဝဲဒၣ်စ့ dollar အကကွဲၢ် အမဲရကၤ dollar အကကွဲၢ် 17,500 စ့ၢ်ကီးန့ၣ်လီၤ. အကကွဲၢ်နီၤ, အကကွဲၢ် 17,500. အဃိန့ၣ်ဒီး မ့ၢ်တဲဒု Canada ဒု မ့ၢ်မၤအီၣ်စံးဘှါယ့ဒီး အမဲရကၤဒုဒီး တၢ်ဝဲနုာ်လၢထၢၣ်ပူၤအိၣ်စ့ၢ်ကီး, ဒီးဘၣ်လဲၤဆါက့ၤ ဒီးအမဲရကၤနာ်က့ ကတ့ထီၣ်ကဘီယူၤအတၢ်လိၣ်က့ၤ, အဃိဒီးတမ့ၢ်ထဲ အဃိဒီးထီဘိထီဘိန့ၣ်န့ၣ် နကနၣ်ဝဲဒၣ် President Trump တဲဝဲဒၣ်လၢ Canada အီၣ်တူၢ်အီၣ်ကလီနီၤ, ဟဲဆါတၢ်အါ ဟဲဆါတၢ်လၢအမဲရကၤကီၢ်ပူၤလဲၣ်လိၤ, ဒီးနအိၣ်ကီၢ်တဘ့ၣ်ဃီဒီး နတဆါလိာ်သး ကီၢ်ဘ့ၣ်ဃီလဲၣ် sorry, နအိၣ် neighbor country ဒီး နတဆၢသၢအီၤလိာ်သး တရ့လိာ်မုာ်လိာ်သးဒီးသ့ကၢ် ပတုၤလၢတၢ်အီၣ်တၢ်အီ ပတုၤလၢတၢ်တ့ကဘီယူၤ တၢ်တ့မနုၤမတၤခဲလၢာ်န့ၣ် ပြဿနာထီၣ်ခဲခဲမ့ၢ်နီၤ. အဃိန့ၣ်ဒီး အဝဲဒၣ် Canada နာ်က့ဒီး န့ၢ်ဘၣ်စ့ၢ်ကီးဝဲဒၣ်စ့ဖးအါညါလၢဆါန့ၢ်ဝဲဒၣ် တၢ်အက့အခီလၢအမဲရကၤကတ့ထီၣ်ဝဲဒၣ်ကဘီယူၤအဂီၢ် ဒီးအလဲၤပှ့ၤစၢၤက့ၤစ့ၢ်ကီးဝဲဒၣ် နာ်က့ဒီးလၢခဲခဲန့ၣ် ကဘီယူၤ 88 ဘ့ၣ်န့ၣ် တဲဝဲဒၣ်လၢအဝဲသ့ၣ်ဆၢတဲာ်ဝဲဒၣ်လၢက cancel ဝဲဒၣ်လီၤ. ဘၣ်မနုၤအဃိလဲၣ် တၢ်ခဲခဲအံၤ တၢ်ဘၣ်ဂ့ၢ်အိၣ်ဖၢမုၢ်န့ၣ် တမ့ၢ်လၢ အကက့ၤကဒါလီၢ်ခံန့ၣ်နီတစဲးဘၣ်. အသဟီၣ်ဆူၣ်မးနီၤ အဝဲဒၣ် Canada ကီၢ်ခိၣ်အဒီးဒူဒူ Donald Trump ဒီးဒူဒူန့ၣ် အဝဲဖျါသးလၢကဘျၢၣ်လီၤအသး ပိၢ်စၢ်က့န့ၣ်မ့ၢ်ဝဲန့ၣ် တၢ်လၢတၢ်ဖံးတၢ်မၤလၢဘၣ်မၤသကိးန့ၣ် မၤတသ့လၢၤဘၣ် အပိၢ်စၢ်က့န့ၣ်မ့ၢ်နီၤ. ဒီးတဲဝဲဒၣ်လၢတၢ်ကဲထီၣ်သးဒ်အံၤန့ၣ် အတမ့ၢ်ထဲ အကဘၣ်ဒိဝဲဒၣ်ထဲအမဲရကၤဒီး Canada ဘၣ် အကဘၣ်ဒိဃုာ်ဝဲဒၣ် NATO မ့မ့ၢ်တဲလၢဘၣ်ဒိဝဲဒၣ် NATO န့ၣ် NATO န့ၣ် အဝဲဒၣ်အလီၢ်ခိၣ်သ့ၣ်န့ၣ် အိၣ်ဝဲဒၣ်လၢ လၢ Europe တခီပၤန့ၣ်မ့ၢ်နီၤ လၢအဝဲဒၣ် Belgium မ့ၢ်နီၤ လၢ Europe ကီၢ်လၢတခီပၤန့ၣ် headquarter အိၣ်ဖဲန့ၣ်န့ၣ် ဒ်သိးပတဲန့ၣ် တၢ်လၢ F-35 အ project န့ၣ် အဝဲသ့ၣ်တ့ထီၣ်ဝဲဒၣ်န့ၣ် အိၣ်ဝဲဒၣ်ဒီးတၢ်ပညိၣ်လီၤတံၢ်လီၤဆဲးလၢအကသူဝဲဒၣ်ထဲ NATO member အဂီၢ်န့ၣ် နီၢ်ကီၢ်ဒီး အဆါန့ၢ်ဝဲဒၣ်လၢတမ့ၢ် NATO ဘၣ်န့ၣ် ပှၤပှ့ၤအိၣ်, သနာ်က့ထဲလၢ NATO အဂီၢ်န့ၣ် အဝဲသ့ၣ်ကသူဘၣ်ဝဲဒၣ် uniform ကဘီယူၤ, uniform ကဘီယူၤစံးတၢ်န့ၣ်ဒီး မုၢ်တနံၤ အမ့ၢ်ဘၣ်ဒုးတၢ်ဒီးဒုၣ်ဒါန့ၣ် တၢ်ဆဲးကျိးဆဲးကျၢန့ၣ်ညီ, အဝဲသ့ၣ်တ့ပာ်ဃာ်ဝဲဒၣ်လၢသူကဘီယူၤတမံၤဃီတမံၤဃီကဲန့ၣ်အီၤဒုဒီး မ့ၢ်ဘၣ်ယူၤတၢ်ဖးဖီ မ့ၢ်ဘၣ်ခးတၢ်နီၤ, တဲအဒိလၢန့ၣ် Spain, Italy ဒီးအမဲရကၤ Canada ဆဲးကျိးဆဲးကျၢလိာ်သးန့ၣ် number တဟဲထီၣ်တဖျီၣ်ဃီ ကိးလိာ်သးမၤလိာ်သးညီကဲန့ၣ်မ့ၢ်နီၤ ပိၢ်စၢ်ကဲန့ၣ် တၢ်တ့ဃာ်ဝဲဒၣ်လၢ uniform တဘျီဃီလၢ ကဲကဲန့ၣ်လီၤမ့ၢ်နီၤ ယတဲတဘၣ်ယံၤဘၣ်ယနာ်က့ တမ့ၢ်ဝဲဒၣ်ဒ်သိးလၢကဘီယူၤ F-15 6 တဘၣ် 15 6 ဒီးပှၤတ့အီၤလၢညါန့ၣ် ပှၤတပညိၣ်ဝဲဒၣ်လၢ အဝဲဒၣ်ကပိာ်လီၤခံ uniform ဘၣ် ခဲကမ့ၢ်ဘၣ်ဒုးတၢ်နာ်က့န့ၣ် အဝဲဒ်သိးလၢ F-15 ကဘီယူၤ F-15 16 န့ၣ် အဝဲတဲလိာ်သးကျိာ်တၢ်တပၢၢ်အါဘၣ်, ဒီးပှၤတတ့ထီၣ်တဘျီဃီလၢအဝဲသ့ၣ်န့ၣ် connect လိာ်သးညီဘၣ်မ့ၢ်နီၤ အဝဲန့ၣ် လၢ အဝဲဒၣ်တၢ်ကစီၣ် explain ဝဲဒၣ်ကဲန့ၣ်မ့ၢ်နီၤ တဲဝဲဒၣ်ကဲန့ၣ် အဃိသတးဒီး မ့ၢ်တဲဒ်အံၤဘျီဒ်န့ၣ် Canada မ့ၢ်တပှ့ၤလၢၤဘၣ် ဒီးတမ့ၢ်ထဲ Canada ဘၣ် ဒ်သိးပတဲန့ၣ်တမူတကိးသ့ၣ် အဝဲဒၣ် NATO ထံကီၢ်တနီၤလၢ member အိၣ်ဝဲဒၣ်လၢ Europe တနီၤနီၤခဲန့ၣ် ဒ်သိးပတဲန့ၣ် သူၣ်ဒ့ဒီသးဒ့ဒီလၢကပှ့ၤလိၤလိၤတပှ့ၤလိၤလိၤလၢ အဝဲဒၣ် sign contract န့ၣ် အိၣ်စ့ၢ်ကီးလၢပတဲန့ၣ်သးလၢအပူၤကွံာ် သုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ ပဖိသးလၢတၢ်ဘၣ်ဂ့ၤဂူာ်လၢ မနုၤမတၤဒ်သိးပသ့ၣ်ညါထံဆူကီၢ်သဲးတၢ်ဟူးတၢ်ဂဲၤ ဒီးအဝဲဒၣ်မ့ၢ်စံးဘီယဲၢ်တၢ်ဒုးသ့ၣ်တဖၣ်န့ၣ်မ့ၢ်နီၤ အဖီခိၣ်န့ၣ်ဒီး မ့မ့ၢ်ဒ်အံၤဒ်န့ၣ် တဲဝဲဒၣ်ခဲကအုန့ၣ် စံးတၢ်အဒိ Canada မ့ၢ်တဟံးလၢကဘီယူၤ F-15 ဘၣ်န့ၣ် အတပၢဘၣ်ကဘီယူၤ F-15 လၢၤဘၣ်. ဒီးကဘီယူၤလၢခဲကဲကဘီယူၤခးတၢ်လၢ ခဲကအု NATO မ့ၢ်နီၤ ပတဲဒၣ်ဒိ NATO မ့ၢ်ဘၣ်ဒုးဝဲဒၣ်ဒီး Russia န့ၣ် Russia ကဘီယူၤခးတၢ်ဒီးကဘီယူၤတလၢၤဘ့ၣ်ပိၢ်န့ၣ် ပတီၢ်ထီကတၢၢ်လၢပတဲ high tech လၢတ့ထီၣ်လၢလီၢ်ခံကတၢၢ်န့ၣ် အကိးဝဲဒၣ်လၢ Su-57 အဃိသတးန့ၣ် Su-50 အဒိဒိမ့ၢ်နီၤ အဝဲသ့ၣ်မ့ၢ်ခးလိာ်သးတပှၢ်တၢၢ်န့ၣ် Su-57 န့ၣ် နကလဲၤဒုးအီၤလၢ16 15 တန့ၢ်ဘၣ်. Su-57 န့ၣ် ခီပညီအ level န့ၣ် ကဘၣ်ခး နကဘၣ်သူဝဲဒၣ်ကဘီယူၤလၢအကၢ်ကတၢၢ်န့ၣ် အမဲရကၤတၢ်န့ၣ် F-15 အဝဲန့ၣ်မ့ၢ် the same level မ့ၢ်ခးလိာ်သးန့ၣ် တမီၢ်မီၢ်မ့ၢ်နီၤ အ power ဒ်သိးသိး အသဟီၣ်ဒ်သိးသိး တဲဝဲဒၣ်ကဲန့ၣ် အဃိန့ၣ်ဒီး ဖဲလၢ Canada မ့ၢ်တပှ့ၤလၢၤဘၣ် ဒီးထံကီၢ်မ့ၢ်ပှ့ၤလၢၤဘၣ်န့ၣ် အဝဲန့ၣ်ကဲထီၣ်တၢ်သဲၣ်ဖးလံ ခဲကအုအမ့ၢ်ဘၣ်ဒုးလိာ်သးဒီးဒုၣ်ဒါမ့ၢ်နီၤ ကမၤဒ်လဲၣ် တ့ထီၣ်ဝဲခီၣ်ထံးန့ၣ် အိၣ်ဒီးတၢ်ပညိၣ်လၢကသူဝဲဒၣ် uniform ပြး မ့ၢ်ဘၣ်ဒုးဒုၣ်ဒါန့ၣ် လဲၤ uniform ပြးဆဲးကျိးလိာ်သးညီအဃိန့ၣ် ခးတထံၣ်န့ၣ်တကၠူၣ်နီၤ လိၣ်ဘၣ်ကိးထီၣ်ကိးလီၤလိာ်သးကီကီခဲခဲဘၣ် ဘၣ်မနုၤဃိလဲၣ် တၢ်နမံၤအိၣ်တဒ်သိးတဒ်သိးဃီ ပိၢ်စၢ်န့ၣ်မ့ၢ်နီၤ ဒီးလၢတၢ်ဒ်အံၤဖီခိၣ်န့ၣ် NATO ထံကီၢ်တနီၤနီၤနာ်က့န့ၣ်ဒီး သူၣ်တမုာ်သးတမုာ်စ့ၢ်ကီးဝဲဒၣ် Canada ဘၣ် လၢအဝဲအိၣ်ဒီး တၢ်ဆၢတဲာ်ဒ်အံၤအဖီခိၣ်န့ၣ် တၢ်ဘ့ၣ်33ဘ့ၣ်ညါ အတၢ်ဆိကမိၣ်တဒ်သိးဘၣ်န့ၣ် လီၤတံၢ်လံ တနီၤနီၤန့ၣ် တဲဃုာ်တၢ်တမုာ်ဘၣ် တနီၤနီၤန့ၣ် တမၤဃုာ်တၢ်ဘၣ်နီၤ တနီၤနီၤန့ၣ် တဘၣ်သးဘၣ် တနီၤဂ့ၤလီၤ နတၢ်ဆၢတဲာ်နကစၢ်လီၤ အပိၢ်စၢ်ယဲန့ၣ်မ့ၢ်နီၤ ဒီးလၢတၢ်ဒ်အံၤအဖီခိၣ်န့ၣ် သမူတကိးသ့ၣ် တၢ်လၢ တဲဝဲဒၣ်ဒ်အံၤ တၢ်လၢအဝဲ Canada န့ၣ် နမ့ၢ်က့ၤကွၢ်လၢဟီၣ်ခိၣ်ဂီၤန့ၣ် သုးကလံၤနီၤ Canada သုးကလံၤန့ၣ် အကိးဝဲဒၣ်လၢ NORAD မ့ၢ်နီၤ NORAD န့ၣ် ထီဘိထီဘိန့ၣ် အဝဲ အအိၣ်ဝဲဒၣ်လၢ Canada ကလံၤစိးခီပၤန့ၣ်မ့ၢ်နီၤ ထီဘိထီဘိန့ၣ် လၢအဝဲ Russia အကဘီယူၤဟဲဆှၣ်တၢ် ကဘီယူၤဟဲကွၢ်စူၣ်တၢ်န့ၣ်နီၤ အမ့ၢ်ဟဲဃီၤဝဲဒၣ်ဆူလၢ မတၤဒုခါဒီးလဲၣ် သးပ့ၤနီၣ်မံၤကဲ ဟဲဃီၤဘူးဃီၤဝဲဒၣ်လၢအမဲရကၤန့ၣ်မ့ၢ်နီၤ မတၤဒုခါလဲၣ် ယကဲအိၣ်တၢ်လီၢ်တီၤန့ၣ် အမ့ၢ်ဟဲဃီၤန့ၣ်မ့ၢ်နီၤ ဟဲဃီၤဟဲဃီၤဘျီန့ၣ်မ့ၢ်ဘူးန့ၣ် အမဲရကၤဒီး Canada ကဘီယူၤန့ၣ် အယူၤထီၣ်သဃဲၤသဃဲၤလီၤ ဒ်သိးလၢကနီၣ်စံၣ်ဂ့ၤ ကနီၣ်ဖျိးဂ့ၤ အဝဲဒၣ်ကကွၢ်စူၣ်ဝဲဒၣ်ဒုၣ်ဒါ ဟဲကွၢ်စူၣ်တၢ်လၢအဝဲသ့ၣ် area လၢ North America တခီ Russia မ့ၢ်ဃီၤလၢ North America လၢခီပၤမ့ၢ်နီၤ အဃိန့ၣ်ဒီး အဝဲထီဘိန့ၣ်ဟီဒ်န့ၣ် Canada ဒီးအမဲရကၤန့ၣ် ယူၤထီၣ်ဝဲဒၣ်သဃဲၤသဃဲၤလီၤ အဝဲဒၣ်ယူၤထီၣ်ပီးလီၤခံသဃဲၤသဃဲၤလီၤ ခီစံးတၢ်န့ၣ်ဒီး ပမ့ၢ်က့ၤကွၢ်က့ၤန့ၣ် တမူကီးသ့ၣ် တခီမ့ၢ်လၢတခီမ့ၢ်န့ၣ်န့ၣ် မ့ၢ်တၢ်ဘၣ်ဂ့ၤဂူာ်အိၣ်ဖဲလဲၣ် တၢ်ထီဒုၣ်ဒါအိၣ်ဖဲလဲၣ် တၢ်ဒုးတၢ်ယၤအိၣ်ဖဲလဲၣ်န့ၣ်န့ၣ် ပြဿနာအိၣ်လၢအမဲရကၤန့ၣ်န့ၣ် အဝဲဒၣ် Canada န့ၣ် မၤစၢၤအီၤထီဘိလီၤ လဲၤဒုးတၢ်လၢ Afghanistan မ့ၢ်ဂ့ၤနီၤ အဝဲကွဲထီၣ် ဒီးဘၣ်မနုၤဃိလဲၣ် ပမ့ၢ်တဲလၢ NATO လံဘျီန့ၣ် ပၣ်ဃုာ်ပၣ်ဂီၢ်လီၤ အဂၤတမံၤအီၤဒ် neighbor က့ၤ ဒီးရ့လိာ်သးန့ၣ် လၢတ့ထီၣ်အခီၣ်ခီၣ်ထံးလံၤလံၤလံ အဃိန့ၣ်ဒီးတမ့ၢ်လၢ မ့ၢ်တဲလၢအမဲရကၤဒီး Canada န့ၣ် အ့ၣ်လိာ်သးလၢညါ အ့ၣ်လိာ်သးတဘျီလၢအဝဲ Washington မ့ၢ်မး John F Kennedy ကၠိန့ၣ် အ့ၣ်လိာ်သးတဘျီက့ၤ ဖဲန့ၣ် တၢ်ဘၣ်ဂုာ်ဖဲန့ၣ် တၢ်ခီၣ်ထံးခိၣ်ကီၢ်လၢအမဲရကၤန့ၣ်က့ၤဖးနးညါ သနာ်က့လၢလီၢ်ခံဒီး အက့ၤဘၣ်လီၢ်ဘၣ်စးကဒါက့ၤ ဒီးအဝဲဟဲက့ၤနာ်ထီၣ်ဒီးဝဲဒၣ်ခဲခဲအံၤ အဃိသတးန့ၣ်ဒီး လၢတၢ်ခဲလၢာ်ခဲဆ့အပူၤန့ၣ် တၢ်ဒီသဒၢဝဲဒၣ်အဝဲသ့ၣ်မူကပိာ်လိၤမ့ၢ်ဂ့ၤ ထံအကီၢ်မ့ၢ်ဂ့ၤန့ၣ် ဒုၣ်ဒါမ့ၢ်ဟဲယူၤဟဲဃီၤလံန့ၣ် အဝဲသ့ၣ်န့ၣ် နီၣ်ထီၣ်ကဘီယူၤန့ၣ် ယူၤထီၣ်ဝဲဒၣ်သဃဲၤသဃဲၤ နီၣ်စံၣ်ဝဲဒၣ်ဒုၣ်ဒါမ့ၢ်နီၤ ဘၣ်ဆၣ်န့ၣ်တဘျီညါတအိၣ်လၢၤဘၣ် တအိၣ်လၢၤဘၣ် မ့ၢ်လဲၤဘၣ်ဖုးလၢအမဲရကၤဒီး Canada ကကွၢ်စူၣ်တဘျီလီၤ ဒီးမ့ၢ်ဟဲလၢ Canada ဒီးအဝဲဒၣ်အမဲရကၤကကွၢ်စူၣ်တဘျီလီၤ ဘၣ်တယူၤထီၣ်တွဲဃုာ်လိာ်သးတမုာ်လၢၤဘၣ် ယူၤထီၣ်ပီၣ်လီၤခံတမုာ်ဘၣ်ဒီး လၢအကီၢ်ခိၣ်န့ၣ် ပီၣ်လီၤခံသ့ဘၣ် လၢအစံးဘှဲယဲၢ်မၤသကိးသ့လၢ ကဘီယူၤနာ်က့န့ၣ် ယူၤထီၣ်တွဲသကိးဝဲဒၣ်တသ့လၢၤဘၣ်န့ၣ်လီၤ အဝဲန့ၣ်တခါဘၣ်မနုၤအဃိလဲၣ် တၢ်တ့ထီၣ်ဝဲဒၣ်ကဘီယူၤ F-35 န့ၣ် အိၣ်ဝဲဒၣ်ဒီးတၢ်ပညိၣ်လၢအဝဲသ့ၣ် NATO ဒီတဖုညါကသူဝဲဒၣ် uniform မ့ၢ်ဘၣ်ဒုးဝဲဒၣ်ဒီး Russia မ့ၢ်ဂ့ၤ တရူးမ့ၢ်ဂ့ၤန့ၣ်နီၤ လၢကမၤနၢၤတၢ်အဂီၢ်န့ၣ်လီၤ. အဝဲဒၣ်ဒီး ပတဲန့ၣ်လီၤဖးဒ့ဖးတြၢ်သ့ၣ်မုၢ်သ့ၣ်ဖးလၢလံ ဆူမဲာ်ညါဒီးကမၤဒ်လဲၣ်ဒီး ပတသ့ၣ်ညါဘၣ်မ့ၢ်နီၤ. သနာ်က့ဒီး Canada တဲဝဲဒၣ်လၢဆၢကတီၢ်ဘၣ်လံနီၤ လၢ ဘၣ်ဆၢထၢၣ်လၢကစၢ် အဃိန့ၣ် ဘၣ်စံးဘျုး Donald Trump ယဲ Donald Trump မၤတၢ်တကွဲးန့ၣ် ပှၤဘၣ်ဂဲၤဆၢထၢၣ်လၢပှၤကစၢ်န့ၣ် ဖးနးယါ ပှၤလၢအီၣ်မ့ၤအီၣ်မံတနီၤ ပှၤလၢဆိကမိၣ်ဝဲဒၣ် အမဲရကၤဒီသဒၢယၤလီၤ အမဲရကၤ protect ယၤလီၤ အီၣ်ခိး ကနၣ်ဝဲဒၣ် country စီၤကူ Bobby ယ့တဲကီးလီၤဝါကျိာ်မုာ်မးလီၤ ခဲကဲန့ၣ်က့ တနီၤနီၤနာ်က့န့ၣ် ဘၣ်ဆိကမိၣ်ထီၣ်ဒၣ်မံဖုသံနီၣ်ထီၣ်သးဖးဘၣ် တုၤလၢ Canada န့ၣ် အိၣ် neighbor country သံဃုာ်မုၢ်ဃုာ်လီၤ အမဲရကၤဒ်ဒီသဒၢယၤလီၤ ယဒီဒၢအမဲရကၤလီၤ ခဲအံၤဘျီ ဒီဒၢလိာ်သးနီတဂၤလၢၤဘၣ်. အဃိန့ၣ် Canada ဆၢကတီၢ်ဘၣ်လၢကဘၣ်ဆၢထၢၣ်လၢကခီၣ်ထံးလၢမၤတၢ်ဆၢတဲာ်ဝဲဒၣ်န့ၣ်လီၤ. ပှ့ၤတပှ့ၤလီၤကလဲၤပှ့ၤမၤကဘီယူၤလီၤ ခဲကမ့ၢ်ဒုးလိာ်သး ဘၣ်ဖုးဒီး Russia နာ်က့ဒီး ဒ်သိးပတဲန့ၣ် တၢ်လၢ Canada တမ့ၢ်လၢအဒုၣ်အဒါအိၣ်ဘၣ် တၢ်ဒုးမ့ၢ်အိၣ်န့ၣ် အိၣ်ထီၣ်အိၣ်ထီၣ်န့ၣ် အဝဲလဲၤဒုးယၢၤပှၤညီတၢ်လီၤ လၢအအိၣ်ဒၣ်ဝဲ ဟးဃုအဒုၣ်အဒါဒုၣ်ဒါဟဲဃုန့ၣ် တအိၣ်စ့ၢ်ကီးဘၣ် တၢ်ဘၣ်ယိၣ်တအိၣ်ဘၣ်. သနာ်က့ပှၤမ့ၢ်ခးဝဲဒၣ် North America တပှၢ်တၢၢ်ဒီး အဝဲနာ်က့ Russia မ့ၢ်ခးအီၤပှၢ်တပှၢ်တၢၢ်နာ်က့ အဝဲအိၣ် အဝဲနာ်က့ဘၣ်ဒီးတပူၤစ့ၢ်ကီးဘၣ် တၢ်ဘၣ်မနုၤလဲၣ် ကီၢ်မိၢ်ပှၢ်ကဲဘူးလိာ်သးမ့ၢ်နီၤ. တခါလၢပတဲဘၣ်န့ၣ်လိာ်သးန့ၣ်လီၤ. အဝဲ ပြဿနာ လဲၤတုၤဝဲဒၣ်လၢ NATO မ့ၢ်နီၤ ဒ်သိးပတဲန့ၣ် အဃိန့ၣ် အဝဲကဘီယူၤ F-15 Canada တၢ်မ့ၢ်တအိၣ်ဘၣ်န့ၣ် ကလဲၤပှ့ၤမတၤတဂၤတၢ်လဲၣ် ပကကွၢ်ဒံး ဒီးပဆၢမုၢ်လၢ်လၢတၢ်ခဲလၢာ်ဒုဒီး ကဘၣ်လီၤဘၣ်စးလီၤ. သနာ်က့တဘျီညါပထံၣ်ဘၣ်လၢ Trump န့ၣ် အဝဲ အကိညၢ်မ့ၢ်နီၤ အစီၤဖးဒိၣ်ညါတဒ်သိးလၢအဝဲ အခီၣ်ထံးခါဘၣ် ဒီးယမ့ၢ်ကးဝဲယထံၣ်တၢ်လဲၣ် ဒီးမ့ၢ်ကးဒီးထံၣ်တၢ်လဲၣ်. ပကလဲၤဝဲဒၣ်ဆူတၢ်ဂ့ၢ်တၢ်မဲာ်ညါတခါနီၤ မဲာ်ညါတခါန့ၣ် ယဘၣ်တဲနၢၤလီၤ ယကတဲဝဲဒၣ် အံၣ်စရ့လးနီၤ အံၣ်စရ့လးန့ၣ် တၢ်ဂ့ၢ်အိၣ်ဝဲဒၣ်သၢထံၣ်နီၤ ထဲအံၣ်စရ့လးတခါန့ၣ်န့ၣ် အိၣ်ဝဲဒၣ်သၢထံၣ်ယါ အံၣ်စရ့လးလဲၤခးတၢ်လၢ Syria ထံၣ် အံၣ်စရ့လးခးတၢ်လၢ အကိးဝဲဒၣ် Gaza ကွၢ်ဃီၤတၢ်လီၢ်တခါလၢအကိးဝဲဒၣ်လၢ အဝဲဒၣ် flotilla မ့ၢ်နီၤ တခါ ဒီး Houthi ဒီးအံၣ်စရ့လးတခါနီၤ တဲဝဲဒၣ်ကဲအံၤ ယကတဲဆိလၢအံၣ်စရ့လးဒီး Syria နီၤ ယကဒုးန့ၢ်ဟီၣ်ခိၣ်အီၤ ကဲ ယကွၢ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ အဝဲတဲဝဲဒၣ်ကအံၤမ့ၢ်နီၤ few days အဝဲဒၣ်တၢ်ခံသီသၢသီအတီၢ်ပူၤန့ၣ် အံၣ်စရ့လးလဲၤ bomb ဝဲဒၣ် Syria ခံဘျီမ့ၢ်နီၤ တမ့ၢ် bomb တစဲးတမှဲၤဘၣ် bomb ဖးဒိၣ်ညါနီၤ bomb ဖးဒိၣ်ညါန့ၣ် အဝဲလဲၤတၢၤလီၤမ့ၣ်ပိၢ်လၢပှၤကီၢ်ပူၤနီၤ မုၢ်ကီးလီၤ တမ့ၢ်အကီၢ်ဘၣ် လၢ Syria ကီၢ်န့ၣ် အဃိန့ၣ် Syria အမူကပိာ်လိၤန့ၣ် ခဲကဲန့ၣ် ဒ်သိးပတဲန့ၣ် မ့ၢ်တၢ် free လၢအဝဲ အံၣ်စရ့လးအဂီၢ် bomb ဒၣ်အါယၤ ကီၢ်ခိၣ်ခဲကဲဂၤဒုး ဒ်သိးပတဲန့ၣ်မ့ၢ်နီၤ တဒ်သိးလၢညါတဂၤဘၣ် ဒီး အလဲၤ bomb တၢ်န့ၣ်ဟီဒ်န့ၣ် Damascus တၢ်လၢ Damascus န့ၣ် အကဲဝဲဒၣ် Syria ဝ့ၢ်ခိၣ်မ့ၢ်နီၤ အဃိသတးန့ၣ် ယကတဲဝဲဒၣ်ဖဲစဲးဖိ ကဲ အဝဲ ပျးတၢ်လၢ ပျးပာ်စၢၤလၢအဒိလၢတၢ်ကလီၤမ့ၢ်နီၤ အဝဲအံၤန့ၣ် Damascus န့ၣ် အိၣ်ဝဲဒၣ်ဖဲအံၤ ဝ့ၢ်ခိၣ်ဖဲအံၤဒီး အံၣ်စရ့လးလဲၤ bomb တၢ်န့ၣ် ကပိာ်ကပၤလီၤ မူတကိးသ့ၣ် တမ့ၢ်လၢခးဝဲဒၣ်လၢဝ့ၢ်ခိၣ်တတီဘၣ် နာ်က့ဖးခးဝဲ တၢၤလီၤမ့ၣ်ပိၢ်န့ၣ် ဖဲအကပိာ်ကပၤဖဲန့ၣ်လီၤမ့ၢ်နီၤ ကပိာ်ကပၤဒီးပှၤသံပှၤဘၣ်ဒိဒိအိၣ်လီၤတံၢ်လံ ဒီးမ့ၢ်တဲလၢဒီးအကြၢးဧါ အဝဲဒၣ်လၢန့ၣ်န့ၣ် ပှၤဝ့ၢ်ခိၣ်ညါမ့ၢ်လၢလဲၤတဲတၢ်ကပိာ်တၢ်ကပၤတဲတမံၤန့ၣ် လၢဝ့ၢ်ခိၣ်လံတက့ၢ်လၢ capital န့ၣ်မ့ၢ်နီၤ အကပိာ်ကပၤဖဲန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးကလဲၣ် ဒီးခဲကအုပကတဲထီၣ်သး Syria တဲဝဲကလဲၣ်မ့ၢ်နီၤ တၢ်ကျိၤန့ၣ်ကဲထီၣ်သးကဲအံၤနီၤ ဒ်သိးယတဲန့ၣ် တၢ်လၢ Syria တဘ့ၣ်န့ၣ် အစိၤမး ပှၤအိၣ်ဝဲဒၣ်တဖု ပှၤကလုာ်ဒူၣ်နီၤ ကလုာ်ဒူၣ်ဒ်သိးလၢပှၤ ethnic group မ့ၢ်နီၤ အိၣ်ဝဲဒၣ်တဖု အကိးဝဲဒၣ်လၢ Druze မ့ၢ်နီၤ ပှၤ Druze အအိၣ်ဝဲဒၣ်ဖဲဖဲအံၤ အိၣ်တၢ်လီၢ်တပဲအံၤ ဒီးပှၤတရၢအံၤန့ၣ် ဘၣ်တၢ်မၤနၢၤမၤဃၣ်အီၤထီဘိလီၤ. အဝဲဒၣ် နမ့ၢ်ကွၢ်လၢဟီၣ်ခိၣ်န့ၣ် အံၣ်စရ့လးအိၣ်လံနီၤ အဝဲ Golan Heights တၢ်တဘ့ၣ်နီၤ Golan Heights န့ၣ်တၢ်တဘ့ၣ်အံၤနီၤ အဝဲဒၣ်ပှၤ Druze န့ၣ် အိၣ်ဝဲဒၣ်ဖဲတၢ်တတီၤအံၤနီၤ ဒီး ပှၤဖီၣ်တၢ်စုတၢ်ကဝဲၤအိၣ်ဒီးတဖုက့ၤ အကိးဝဲဒၣ်လၢ Muslim Nika Sunni Muslim Nika Sunni အဝဲသ့ၣ်နးတၢ် အဝဲသ့ၣ်ဘါဝဲဒၣ် Muslim Nika Sunni တဒူၣ်အံၤန့ၣ် လဲၤမၤအၢမၤနးဝဲဒၣ် လဲၤမၤသံမၤဝီဝဲဒၣ် လဲၤခးဝဲဒၣ် ပှၤ Druze တဖုအံၤမ့ၢ်နီၤ ပှၤကလုာ်ဒူၣ် Druze တဖုအံၤလၢအဝဲအိၣ်ဝဲဒၣ်ဒီးတၢ်စူၢ်တၢ်နာ်လၢအကိးဝဲဒၣ် Islamiga Said ယဆိကမိၣ်သးလၢ Islam ဒီးကီၢ်လၤသူ Muslim ဒီးကီၢ်လၤသူ ဒ်သိးနာ်က့အလီၤဆီယတကျၢၤဘၣ်မ့ၢ်နီၤ သနာ်က့လၢတၢ်ကစီၣ်တဲဝဲကလဲၣ် ပှၤလၢအကျၢၤတၢ်တကျၢၤလီၤ ယကဃုသ့ၣ်ညါက့ၤလီၢ်ခံ ဒီးတဲဝဲဒၣ်လၢ ပှၤ Druze တဖုအံၤန့ၣ် အိၣ်ဝဲဒၣ်ဖဲဖဲန့ၣ် အဝဲသ့ၣ်န့ၣ် တၢ်ဘူၣ်တၢ်ဘါန့ၣ် ကိးဝဲဒၣ်လၢ Islamiga Said ဒီးလၢပှၤလၢအလဲၤခးဝဲဒၣ်ပှၤ Druze တဖုအံၤဒ်န့ၣ် အတၢ်ဘူၣ်တၢ်ဘါန့ၣ် ကိးဝဲဒၣ်လၢ Muslimika Sunni လဲၤမၤဝဲဒၣ်ထီဘိလီၤ မၤအၢမၤသီ အပတီၢ်လၢအိၣ်ဝဲဒၣ်လၢကလဲၤ genocide ကလဲၤမၤသံဟါမၢ်ဝဲဒၣ်ဒီတဖုညါမ့ၢ်နီၤ ဒီးပှၤ Druze လၢအဝဲအိၣ်ဒီးတၢ်စူၢ်တၢ်နာ်လၢပကိးဝဲဒၣ် Islamiga တဖုအံၤန့ၣ် အတအိၣ်ဝဲဒၣ်ဖဲ Syria အကီၢ်ပူၤဘၣ် အအိၣ်စ့ၢ်ကီးဝဲဒၣ်လၢတၢ်လီၢ်တလံၤလၢ Lebanon မ့ၢ်ဂ့ၤ ဒီးလၢအဝဲဒၣ်အံၣ်စရ့လးကလံၤစိးမ့ၢ်ဂ့ၤ ဒီးအဝဲဒၣ်အံၣ်စရ့လးတဲဝဲဒၣ်လၢအံၣ်စရ့လးဒ်န့ၣ် ခဲကဲန့ၣ် အသုးအိၣ်ဝဲဒၣ် Golan Heights ဖဲမ့ၢ်နီၤ, ဒ်သိးပတဲန့ၣ် Golan Heights န့ၣ် အမၤန့ၢ်ဝဲဒၣ်လၢတၢ်ဒုးဃုသီန့ၣ် အပူၤကွံာ်န့ၣ် ဒီးမၤနၢၤဝဲဒၣ်ဖဲန့ၣ်မ့ၢ်နီၤ, ဟံးဝဲတၢ်လီၢ်, ဒီးအဝဲမ့ၢ်အိၣ်တၢ်လီၢ်ဖဲန့ၣ် ကွၢ်လီၤတၢ်ဖျါခဲလၢာ်ခဲဆ့ ဒုၣ်ဒါတၢ်ဟူးတၢ်ဂဲၤမနုၤမတၤမ့ၢ်နီၤ, ဒီးအဝဲထံၣ်ဝဲဒၣ်လၢပှၤ Druze တဖုအံၤန့ၣ် အဝဲ ဘၣ်တၢ်မၤနၢၤအီၤ ဘၣ်တၢ်ကူၣ်သံအီၤ ဘၣ်တၢ်မၤသံအီၤလၢ ပှၤဖီၣ်တၢ်စုတၢ်ဝဲၤတဖု လၢအဝဲအိၣ်ဒီးတၢ်စူၢ်တၢ်နာ်လၢပကိးဒၣ် Muslim Nigga Sunni တဖုအံၤန့ၣ် အံၣ်စရ့လးတူၢ်ဝဲတန့ၢ်ဘၣ်, ဒီးထံၣ်စ့ၢ်ကီးဝဲဒၣ်လၢခဲခဲအံၤ ပဒိၣ် Syria ပဒိၣ်ခဲတဖုန့ၣ် တဒီသဒၢတၢ်နီတမံၤဘၣ်. အဃိန့ၣ် အဝဲတူၢ်ဝဲတပှဲၤဘၣ်. ဘၣ်မနုၤလဲၣ် ပှၤလၢတၢ်စူၢ်တၢ်နာ်ဒ် Druze န့ၣ်ဂ့ၤန့ၣ် အအိၣ်ဝဲဒၣ်လၢအံၣ်စရ့လးကီၢ်ပူၤအိၣ်က့ၤ, စံးဒၣ်ဒီးအံၣ်စရ့လးတဲဝဲဒၣ်လၢ အဲၣ်ဒိးတဲဝဲဒၣ်ပှၤ Syria အဲၣ်ဒိးတဲဝဲဒၣ် Syria ပဒိၣ်ပပှၢ်ခဲခဲတဖုအံၤ ဒီးကီၢ်ခိၣ်ကီၢ်နၢ်တရၢန့ၣ် နသုမ့ၢ်တအဲၣ်ဒိးဒီသဒၢဝဲဒၣ်ပှၤတဒူၣ်အံၤဘၣ်န့ၣ်, နသုမ့ၢ်တအဲၣ်ဒိးဒီသဒၢဝဲဒၣ်ပှၤတဒူၣ်ဘၣ်န့ၣ် ပျဲယၤ ယကဒီသဒၢ ဒီးယကကွၢ်ထွဲက့ၤအီၤ. အဝဲန့ၣ်အံၣ်စရ့လးအကွဲး, အံၣ်စရ့လးအခီကွဲးလီၤနီၤ. အဝဲန့ၣ်အံၣ်စရ့လးအခီကွဲးလီၤ. စံးဒၣ်န့ၣ်ဒီး နမ့ၢ်တ take care နမ့ၢ်တ စိတ်ဝင်စား ပှၤတဒူၣ်အံၤ တၢ်ကူၣ်ဘၣ် တၢ်တူၢ်ဘၣ်ခီၣ်ဘၣ်ပှၤတဖုအံၤ, ပှၤတကလုာ်ဒူၣ်အံၤန့ၣ် အတၢ်တူၢ်ဘၣ်ခီၣ်ဘၣ်န့ၣ် ပျဲယၤ, ယက take place လၢနလီၢ် ယကကွၢ်ထွဲက့ၤအီၤ ယကဟုကယာ်က့ၤအီၤ. ဘၣ်မနုၤဃိလဲၣ် ခဲခဲအံၣ်စရ့လးလဲၤဘိဒၣ်န့ၣ် အလဲၤဘိဝဲဒၣ်ပှၤတဖုလၢအအဲၣ်လဲၤမၤသံလဲၤကူၣ်သံဝဲဒၣ်ပှၤ Druze တဖုအံၤမ့ၢ်နီၤ ဒ်သိးယတဲန့ၣ်. အဃိသတးဒီး အံၣ်စရ့လးလဲၤဘိဝဲဒၣ်ဒ်န့ၣ် ဒ်သိးလၢကဒီသဒၢဒၣ်ပှၤ Druze တဖုအံၤန့ၣ်လီၤ. အဃိန့ၣ် တဲဝဲဒၣ်အံၤ Syria ဒီးလဲၤမၤသံဝဲဒၣ်လၢဒုၣ်ဒါ သနာ်က့ ပှၤခးတၢ်ဒိၣ်ဒီးတမ့ၢ်ဝဲဒၣ်လၢ Syria ပဒိၣ်အသုးဘၣ်နီၤ, အသုးတရၢန့ၣ်ဘၣ် ဒ်သိးပတဲန့ၣ် အိၣ်အဖုအါမး ဒ်သိးပကိးန့ၢ်လၢသးအမံၤမကၢတမ့ၢ်နီၤ. ဒီးအဝဲတဖုလၢလဲၤခးတၢ်တဖုန့ၣ် ပကွၢ်လၢ Muslim Nigga Sunni တဖုန့ၣ်န့ၣ်. အဃိသတးန့ၣ်ဒီး ခီဖျိလၢနတမၤနီတမံၤန့ၣ် ပျဲယၤ ယက take place နမ့ၢ် take place လီၤန့ၣ် လီၤတံၢ်လံနီၤ. အဝဲန့ၣ်န့ၣ်ဒ် အံၣ်စရ့လးဒ်ကဝဲနုာ်ဒီးကဒီသဒၢဝဲဒၣ်ပှၤတဖု က protect ဝဲဒၣ်ဒ်ဒီး အံၣ်စရ့လးကန့ၢ်ဒီးဖဲတကွဲးလီၤ. အဝဲန့ၣ်န့ၣ် ပတဲလၢအံၣ်စရ့လးအခီကွဲးမ့ၢ်နီၤ. ဒီးဖဲဖဲအံၤ အဝဲ လၢတၢ်ဂ့ၢ်စဲးန့ၣ်အဃိန့ၣ် အဝဲလဲၤဘိဝဲဒၣ်ဒုၣ်ဒါသ့ၣ်တဖၣ်န့ၣ် လၢအအိၣ်ဆီလီၤသးဘူးဘူးဝဲဒၣ်ဒီး Damascus Syria ဝ့ၢ်ခိၣ်ဖဲန့ၣ်လီၤ. ဒီးဖဲဖဲန့ၣ် အဝဲဒၣ် Syria ကီၢ်ခိၣ် Syria ခိၣ်နၢ်သ့ၣ်တဖၣ် ထံရူၢ်ကီၢ်သဲးခိၣ်နၢ်သ့ၣ်တဖၣ်န့ၣ် တဲဝဲဒၣ်လဲၣ် တဲဝဲဒၣ်လၢ တသ့ဘၣ်မ့ၢ်နီၤ လၢယကီၢ်ပူၤ ဒီးဘၣ်မနုၤလဲၣ် နမ့ၢ်က့ၤကွၢ်လၢဟီၣ်ခိၣ်အပူၤန့ၣ် Druze အတအိၣ်လၢ Syria ကီၢ်ပူၤ အတအိၣ်လၢအံၣ်စရ့လးကီၢ်ပူၤဘၣ်. သနာ်က့ပှၤတဒူၣ်န့ၣ် လၢ Syria ကီၢ်ပူၤန့ၣ်အိၣ် sorry လၢအံၣ်စရ့လးကီၢ်ပူၤန့ၣ်အိၣ် လၢ Lebanon ကီၢ်ပူၤအိၣ် ဒီးအဝဲဒၣ်ဖဲဖဲ Syria ကီၢ်ပူၤန့ၣ်အိၣ် အဃိသတးန့ၣ် အဝဲဒၣ် Syria ပဒိၣ်ပှၢ်သ့ၣ်တဖၣ်တဲဝဲလၢ အဝဲအိၣ်လၢယကီၢ်ပူၤ ယကကွၢ်ထွဲဒၣ်ဝဲ ဒီးယကမၤဒၣ်ဝဲ ယကဒီသဒၢဝဲသ့ၣ်မ့ၢ်နီၤ. သနာ်က့ဒီး အံၣ်စရ့လးတဲအီၤလၢဒီးနဒီသဒၢအီၤလီၤ ပှၤလဲၤခးပှၤလဲၤမၤသံကသံကလၢာ်လီၤ. အဝဲခဲခဲအဝဲသ့ၣ်လဲၤခးဝဲဒၣ်ပှၤဒူၣ်မ့ၢ်နီၤ ဒ်သိးပကတဲ ယတဲဝဲဒၣ်လၢ Muslim Nigga Sunni တဖုန့ၣ်မ့ၢ်နီၤ အလဲၤခးဖုန့ၣ်ဒီး ကၢလီၤဟီလီၤ. အံၣ်စရ့လးကွၢ်ဝဲဒၣ်တၢ်ခံသီသၢသီနးတလၢလၢအဃိန့ၣ် အံၣ်စရ့လးဘၣ်ဝဲနုာ်လီၤဘိဝဲဒၣ်န့ၣ်လီၤ. ဒီးမ့ၢ်စ့ၢ်ကီးတၢ်ကွဲးဒၣ်ယၤတခါလၢ အံၣ်စရ့လးတဘၣ်သးဘိတၢ်တကဲလၢၤဘၣ်လံနီၤ ထံၣ်ဒီးဝဲဒၣ်လၢ ပှၤတဒူၣ်ဟဲခးပှၤဒူၣ်လီၤ အဝဲအံၤတၢ်ခွဲးတၢ်ယာ်လၢယဂီၢ်လီၤ ယကလဲၤလီၤ ဒီးဘိဒီးလံ နမ့ၢ်တကွၢ်ထွဲယကကွၢ်ထွဲလီၤ မ့ၢ်ကွၢ်ထွဲ ပမ့ၢ်ဟ့ၣ်ဒီးဝဲဒီး အံၣ်စရ့လးကဝဲနုာ် control ဒီးလီၤ ထဲ Golan Heights တကးဘၣ် အဝဲမ့ၢ်လဲၤဝဲနုာ်လီၤ control ဒီးပှၤဖဲကန့ၢ်ဒီး Syria ကီၢ်သီတပဲဒီးလီၤ. သနာ်က့ဒီးအဝဲဒၣ် Syria ပဒိၣ်ထီၣ်သီခ့တဖုန့ၣ်က့န့ၣ် တဲဝဲဒၣ်လၢတသ့ဘၣ် ယလၢယကီၢ်ပူၤဒီး ယကဘၣ်ကွၢ်ထွဲ ယကဘၣ်အဃိန့ၣ် ယကကွၢ်ထွဲဒၣ်ဝဲ တလိၣ်ဘၣ်အဃိန့ၣ် ပဘၣ်နၢ်ထွဲဒီးခံဒီး မ့ၢ်ကမၤသးကဲလဲၣ်. ဒီးအဝဲ ဖျါသးလၢ Syria အပှၤမၤ Syria အခိၣ်အနၢ်တရၢနာ်က့န့ၣ် ပဒိၣ်ဖဲခ့တဖုန့ၣ် အကလုၢ်ဆူၣ်ထီၣ်က့ၤ လၢအံၣ်စရ့လးဖီခိၣ်န့ၣ် လၢညါန့ၣ် အဘၣ်သးတဲဒၣ် ဒိၣ်ဒိၣ်အါအါဘၣ်မ့ၢ်နီၤ. သနာ်က့ခဲခဲန့ၣ် အကလုၢ်ဆူၣ်ထီၣ်က့ၤ တဲဝဲဒၣ်လၢ အဲၣ်ဒိးတဲဝဲဒၣ်လၢခီပညီဆူမဲာ်ညါန့ၣ်နီၤ ပကပျဲဝဲဒၣ်ပထံပကီၢ်လၢပှၤလၢ အတဘၣ်ဟူးဘၣ်ဃးဝဲဒၣ်ဘၣ်ဒီး ကဟဲခးတၢ်ပူၤပူၤ ကဟဲဘိတၢ်ပူၤပူၤ ကဲကဲအံၤန့ၣ်န့ၣ် တသ့လၢၤဘၣ်မ့ၢ်နီၤ. ပပျဲဝဲဒၣ်တသ့လၢၤဘၣ် ကမၤဃံးထီၣ်ဝဲတၢ်သိၣ်တၢ်သီ ကမၤဃံးထီၣ်ဝဲဒၣ်တၢ်ရ့လိာ်မုာ်လိာ် ဒီးပှၤထံဂုၤကီၢ်ဂၤမ့ၢ်ဂ့ၤဒီး အံၣ်စရ့လးမ့ၢ်ဂ့ၤမ့ၢ်နီၤ. ခဲခဲအံၤန့ၣ် သ့ၣ်ညါလီၤ အံၣ်စရ့လးမ့ၢ်ထံၣ်တၢ်တမံၤမံၤ မ့ၢ် IS မ့ၢ်ဟူးထီၣ် မ့ၢ်မတၤမ့ၢ်ဟူးထီၣ် အဝဲဝဲနုာ်လီၤခးဝဲနုာ်လီၤဘိလီၤမး ဒ်သိးပတဲန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲသ့ၣ်ကမၤဆူၣ်ထီၣ်ဝဲဒၣ်တၢ်သိၣ်တၢ်သီမ့ၢ်ဂ့ၤ လၢပှၤတဘၣ်ဟူးဘၣ်ဃး ပှၤလၢအကီၢ်ဂၤတဘ့ၣ် ဟဲဒုးတၢ်လၢဟဲခးတၢ်လၢယကီၢ်ပူၤ ထံၣ်ပှၤလၢအ့ၣ်လိာ်သး အတမ့ၢ်အလီၢ်ဘၣ်မ့ၢ်နီၤ. Syria အဲၣ်ဒိးတဲဝဲဒၣ်တမ့ၢ်အလီၢ်ဘၣ် ဒီးယပြဿနာလၢယကီၢ်ပူၤဒီး ယကစၢ်ဘၣ်မၤ ယကစၢ်ဘှါရှဲ ဒီးအံၣ်စရ့လးတဲဝဲဒၣ်နဘှါရှဲလီၤ နပှၤခးဝဲညီကသံလၢာ်လီၤ. အဃိန့ၣ် ယဘၣ်ဟဲဝဲဒၣ်အပိၢ်စၢ်ကဲန့ၣ်မ့ၢ်နီၤ. အဃိသတးဒီး ပကကွၢ်ဒီးပဝဲဒၣ်ဆူမဲာ်ညါ Syria ဒီးအံၣ်စရ့လးနာ်က့န့ၣ် အ degree ကဆူၣ်ထီၣ်ဝဲဒၣ်စ့ၢ်ကီး ပတသ့ၣ်ညါဘၣ်နီၤ. အံၣ်စရ့လးအီၤဒုဒီး ဟ့ၣ်ဝဲတၢ်ဂ့ၢ်တၢ်ကျိၤလၢကလဲၤဒီသဒၢဒၣ်ပှၤတဖုအံၤ ဒီးအဂၤတမံၤအီၤဒုဒီး အဝဲ အဒုၣ်အဒါအိၣ်ဒီဒူၣ်လၢ Syria ကီၢ်ပူၤန့ၣ် လၢကဘၣ်မၤသံကဘၣ်မၤဟါမၢ်ဝဲဒၣ် ဘၣ်မနုၤဃိလဲၣ် ခဲခဲန့ၣ် မူကပိာ်လိၤလၢ Syria မူကပိာ်လိၤန့ၣ် fly zone န့ၣ် လၢအံၣ်စရ့လးကီၢ်န့ၣ် ဟိထီၣ်ဖးဒိၣ်ညါ ဆူမဲာ်ညါမ့ၢ်ကခးကၠိဝဲဒၣ် အမ့ၢ်ကခးကၠိဝဲဒၣ် Iran မ့ၢ်ဂ့ၤန့ၣ် အတၢ်ဟိညီထီၣ်ဖးဒိၣ်ညါ defense သ့ၣ်တဖၣ်န့ၣ် မၤဟးဂီၤဝဲဒၣ်ဖးရၤလံ အဝဲဒၣ်မၤဟးဂီၤဝဲဒၣ် Syria defense လၢ လၢညါလၢပဒိၣ်လၢညါတဖုန့ၣ်မ့ၢ်နီၤ လၢဘါသးအီစါကၠိန့ၣ် ဟးဂီၤဖးရၤလၢခဲကဲန့ၣ် အဝဲဒၣ်အံၣ်စရ့လးကဘီယူၤန့ၣ် ယူၤတၢ် free ထီၣ်ဖးဒိၣ်ညါ အဃိသတးဒီး ပကကွၢ်သ့ၣ်နီၤ ဘၣ်မနုၤအဃိလဲၣ် လၢတၢ်ဂ့ၢ်ကဲအဃိန့ၣ် အဝဲဒၣ် Syria ပဒိၣ်ခဲဖုန့ၣ် မၤအဲၣ်ဒိးမၤဃံးဝဲဒၣ်တၢ်သိၣ်တၢ်သီစ့ၢ်ကီးလၢ တၢ်ရ့လိာ်မုာ်လိာ်ဝဲဒၣ်လၢ အဝဲဒၣ်အီၤဒီး အံၣ်စရ့လးအဘၢၣ်စၢၤဒီး ဘၣ်မနုၤအဃိလဲၣ် တယံာ်ဘၣ်န့ၣ် ပထံၣ်ဝဲဒၣ်လၢ Turkey န့ၣ်နီၤ Turkey န့ၣ် အကလဲၤ take control ဝဲဒၣ် Syria တဘ့ၣ်န့ၣ် အါထီၣ်ဘၣ်မနုၤအဃိလဲၣ် ပထံၣ်ဝဲဒၣ်ဒ်သိးလၢပတဲသးလၢအပူၤကွံာ်န့ၣ် လဲၤခူၣ်ကဘီယူၤကျဲ လဲၤဆှၢအီၤကဘီယူၤဆီလီၤဒံးဝဲ အဃိန့ၣ် ဆူမဲာ်ညါန့ၣ် လၢအံၣ်စရ့လးအဂီၢ်န့ၣ် ကမ့ၢ်တၢ်ကီလၢကဘၣ်ယူၤဝဲဒၣ်ကဘီယူၤ ဘၣ်မနုၤအဃိလဲၣ် အံၣ်စရ့လးမ့ၢ်သးလဲၤဘိဒၣ်လၢ Iran မ့ၢ်ဂ့ၤ ကဃးကၠိဒၣ်မ့ၢ်ဂ့ၤန့ၣ် အကဘၣ်လဲၤခီဘၣ်ဝဲဒၣ် Syria အမူကပူၤလိၤမ့ၢ်နီၤ အန့ၣ်တခါ ပကလဲၤဝဲဒၣ်ဆူမဲာ်ညါတခါလၢ ယကက့ၤကဒါဝဲဒၣ်လၢတၢ်ဂီၤမူတစဲးဖိနီၤ ဖဲအံၤန့ၣ် သမူသကိးသ့ၣ်နီၤ ခီယကၠိဖိ တဲတၢ်ပှဲၤမနုၤလီၤ အ့ဒီး 27 မံးနံးလံ တၢ်ဂ့ၢ်တၢ်ကျိၤလီၤတဝါဒံးလီၤဒီး ယမ့ၢ်သ့ၣ်ညါယဟဲတဲခံဘိဝံၤလီၤ အဝဲယကတဲဝဲဒၣ်ဖဲအံၤတစဲးဖိနီၤ ခဲခဲအံၤန့ၣ်လၢအဂၤတခါ အဝဲတၢ်လီၢ်လၢ Golan Heights နီၤ အဝဲအံၤ ဖဲဖဲအံၤ တၢ်တခါအံၤနီၤ နကထံၣ်ဝဲဒၣ် ကဲ တၢ်လၢ Gaza ကွၢ်ဃီၤန့ၣ် အကိးဝဲဒၣ် Gaza အကွၢ်ဃီၤ ပီၣ်လဲၣ်ကွၢ်ဃီၤန့ၣ် အကိးဝဲဒၣ်လၢ Flotilla Coalition နီၤ န့ၣ်အအိၣ်ဝဲဒၣ် တၢ်လီၢ်တခါန့ၣ်န့ၣ်မ့ၢ်နီၤ အဝဲနကထံၣ်ဝဲဒၣ်ချ့သန့ခါအံၤန့ၣ် အဝဲလဲၤတီန့ၢ်ဝဲဒၣ်တၢ်မၤစၢၤတနံၤညါအံၤလၢ Gaza ဘၣ်မနုၤအဃိလဲၣ် Gaza န့ၣ် အသီ 60 လံ လၢအံၣ်စရ့လးပံးဝဲဒၣ်ကျဲ ကးခိၣ်6000 ဃၣ်ဃၣ် အိၣ်ရဲၣ်လီၤအသးလၢအဂ့ၤခိၣ်တီလၢ Egypt လၢကလဲၤတီတၢ်မၤစၢၤန့ၣ် တဝဲနုာ်ဘၣ်ဘၣ် ခီဖျိသးလၢအံၣ်စရ့လးဝဲနုာ်လီၤခးကဒါက့ၤတၢ်ဆူၣ်မး ဒီးသ့အါထီၣ်ဝဲတၢ်လီၢ်ဒီးပံးဝဲဒၣ်ဂ့ၤဖီခိၣ်န့ၣ်နီၤ အဃိန့ၣ် ပှၤလၢပကတဲတ့ၢ်မးလၢပှၤလၢအဟူးဂဲၤလၢ မၤစၢၤတၢ်သ့ၣ်တဖၣ်န့ၣ် တၢ်ကရၢလၢနုာ်လီၤမၤစၢၤတၢ်သ့ၣ်တဖၣ်န့ၣ် ဟီဒုဒီးဃုကျဲဃုပူၤ ဒ်သိးလၢကလဲၤဆှၢဘၣ်ဝဲဒၣ် တၢ်မၤစၢၤလၢ Gaza အပူၤယါ မ့ၢ်ဆှၢတၢ်မၤစၢၤ မ့ၢ်တၢ်မဲာ်ချံဧါ မ့ၢ်ဆှၢစုကဝဲၤဒီး ပတသ့ၣ်ညါဘၣ် သနာ်က့အဝဲသ့ၣ်တဲဝဲဒၣ်လၢကလဲၤဆှၢဝဲဒၣ်တၢ်မၤစၢၤလၢပှၤ Gaza ထံဖိကီၢ် တနီၤနီၤလဲၤတၢၤဒၣ်လၢကဘီယူၤ ဒ်သိးန့ၣ် လဲၤတၢၤကဘီယူၤလီၤတဲာ်အီၣ်တသ့လၢၤဘၣ် ဘၣ်သ့ၣ်မုၢ်သ့ၣ်ဖး ဘၣ်နီၤနီၤန့ၣ် လီၤတဲာ်လၢပီၣ်လဲၣ်ပူၤနီၤ ပှၤဘၣ်ဂၤန့ၣ် လဲၤပီၢ်အီၣ်က့ၤဝဲဒၣ်တၢ်အီၣ် လဲၤလူၤပီၢ်အီၣ် လဲၤလူၤဖီၣ်ဝဲဒၣ်တၢ်အီၣ်လၢပီၣ်လဲၣ်ပူၤန့ၣ် ပီၣ်ထံန့ၣ် လီၤအုးသံဒီးအိၣ်စ့ၢ်ကီးမ့ၢ်နီၤ အဃိသတးန့ၣ်ဒီး ဒၣ်ချံတနီၤနီၤ နာ်က့န့ၣ် အတဘ့ၣ်န့ၣ်လီၤစူၣ်မ့ၢ်နီၤ အတဘ့ၣ်န့ၣ်လီၤစူၣ်ခီဖျိသးလၢအံၣ်စရ့လးန့ၣ် ခးဝဲဒၣ် drone ဆှၢဃီၤဝဲဒၣ် drone ခးဝဲဒၣ်ကဘီလၢအလဲၤတီတၢ်မၤစၢၤလၢကလဲၤဃီၤဒီးဆူ Gaza ဒီးဖဲဖဲန့ၣ် ပှၤမၤစၢၤတၢ်ဖိ ပတဲတ့ၢ်မးလၢ NGO ပှၤမၤတၢ်ဖိအသိးနီၤ အိၣ်ဝဲဒၣ်လၢကါပူၤ ကါပူၤလၢ sorry ကဘီပူၤန့ၣ် အဂၤ 30 ဃၣ်ဃၣ် ဒီးဘၣ်ဝဲဒၣ်လၢအံၣ်စရ့လး drone ဒီးအခီၣ်ထံးခါန့ၣ် တချုးလၢအလီၤစူၣ်ဘၣ်န့ၣ် အကိးတၢ်မၤစၢၤယံၣ်မ့ၢ်နီၤ အကိးတၢ်မၤစၢၤလၢ Cyprus န့ၣ် ကၠီၤစုၤတစဲးဖိက့ ဒီးအဝဲဘၣ်ဒီးပှၤဟဲလူၤမၤစၢၤတချုးဘၣ် ဒီးကဘီတဘ့ၣ်န့ၣ် လီၤစူၣ်ဝဲဒၣ်န့ၣ်လီၤ မ့ၢ်ပှၤကညီယီဒီးတၢ်အီၣ်ယီ အဝဲအံၤကဲထီၣ်အသးလၢ ပတဲတ့ၢ်မးလၢပှၤတဖု ကအဲၣ်ဒိးလဲၤမၤစၢၤတၢ် ဒီးဘၣ်တၢ် attack လၢအံၣ်စရ့လး drone ဒီး သံဝဲဒၣ်န့ၣ်လီၤ ကဘီဒီးလီၤစူၣ်စ့ၢ်ကီးလီၤ ဒီးတၢ်အီၣ်ဒီးလဲၤတတုၤစ့ၢ်ကီးဝဲဒၣ်လီၤ. အန့ၣ်တခါ လၢပိာ်ထွဲထီၣ်ခံလၢ Gaza တၢ်အိၣ်သးမ့ၢ်နီၤ ဒီးပိာ်ထွဲထီၣ်ဒီးခံဒီးလၢ Houthi ဒီးအံၣ်စရ့လး Houthi ဒီးအံၣ်စရ့လးန့ၣ် အပူၤကွံာ်တသီ အဝဲတမူတကိးသ့ၣ်ခဲခဲန့ၣ် အဝဲသ့ၣ်ခးလိာ်သးလီၤနီၤ အဝဲသ့ၣ်ခးလိာ်သးလီၤ တမ့ၢ်အခးလိာ်သးတမ့ၢ်ဘၣ် ပူၤကွံာ်တသီခံသီန့ၣ်နီၤ ခဲခဲန့ၣ် ပထံၣ်ဘၣ်ဝဲဒၣ်လၢအမဲရကၤဒီးအဲကလံးနီၤ ပတဲတ့ၢ်မးလၢအမဲရကၤဒီးအသိၣ်မှံၤန့ၣ် ဒ်သိးလၢအဝဲသ့ၣ်ကၠီၤညါလီၤဝဲဒၣ်ဝံၤလီၢ်ခံ နမ့ၢ်သ့ၣ်နီၣ်ထီၣ်က့ၤတမူတကိးသ့ၣ်လၢ အဝဲဒၣ်အမဲရကၤတဲဝဲဒၣ်လံနီၤ အဝဲသ့ၣ်တဟးထီၣ်ဝဲဒၣ်လၢ NATO လၢၤဘၣ် ဒီးအဝဲသ့ၣ်ခဲခဲန့ၣ် ပထံၣ်ဘၣ်ဝဲဒၣ်လၢက့ၤစးထီၣ်ဖီၣ်လိာ်စု လၢ Donald Trump ဟူးထီၣ်ခီၣ်ထံးန့ၣ် တကနၣ်ဃုာ်န့ၢ်မ့ၢ် NATO တကနၣ်ဃုာ် Euro ဘၣ်နီၤ သနာ်က့ခဲခဲဟီဒ်န့ၣ် အဝဲပကတဲလဲၣ် စးထီၣ်က့ၤတဲသကိးတၢ်လံ မၤသကိးတၢ်လံ အဖီခိၣ်န့ၣ်ဒီး တုၤလၢတၢ်ဒုးလၢ Houthi နာ်က့န့ၣ်နီၤ ဖဲမဟါကအုတသီနာ်က့န့ၣ် အဝဲ အဲကလံးန့ၣ် ကဘီယူၤန့ၣ် လဲၤခးစၢၤစ့ၢ်ကီးဝဲဒၣ် အမဲရကၤသၣ်မ့ၢ်နီၤ လၢ Houthis န့ၣ် တၢ်လီၢ်သၢတီၤညါ လၢပှၤပာ်ဝဲဒၣ် drone အလီၢ် ပှၤတ့ထီၣ် drone အလီၢ် ပှၤတ့ဝဲတၢ်စုတၢ်ဝဲၤအလီၢ်သ့ၣ်တဖၣ်လၢတၢ်လီၢ်သၢတီၤလၢ Houthis မ့ၢ်နီၤ ခးဟးဂီၤဝဲဖးရးညါ အန့ၣ်ဟီဒ်ဒီး ဒ်သိးပတဲန့ၣ် ပနၢ်ဟူ ပက့ၤစးထီၣ်နၢ်ဟူကဒါဝဲဒၣ်လၢ အဲကလံးန့ၣ် က့ၤပၣ်ဃုာ်ဝဲဒၣ်လံ လၢလဲၤခးစၢၤဝဲဒၣ် အမဲရကၤတၢ်လံ အခီၣ်ထံးခါန့ၣ် အမဲရကၤသးကမၤတဂၤအီၣ်တဂၤလီၤ ကအိးထီၣ်ကျဲလီၤန့ၣ် ကထၢကျိၣ်ထၢစ့လၢပီၣ်လဲၣ်ဂီၤန့ၣ်လီၤ ဘၣ်ဆၣ်န့ၣ်တၢ်န့ၣ် ဒ်သိးပတဲန့ၣ်မ့ၢ်နီၤ က့ၤခးတၢ်ဒၣ် ဘၣ်ယၤဘူးကပှဲၤသီ 60 လံက့ၤ ဘူးထီၣ်ညီ အဃိန့ၣ်ဒီး ပှၤဒူၣ်န့ၣ် အိၣ်ဖဲဟီၣ်ခိၣ်ပူၤန့ၣ် ဟဲဖျိးထီၣ်ဒီး သံဒံသံဖးရးလံ ဒ်သိးပတဲန့ၣ် အဂံၢ်ဒံကါလီၤ သနာ်က့အိၣ်ဒံးမ့ၢ်နီၤ အဖီခိၣ်န့ၣ်ဒီး ခဲကဲအဲကလံးန့ၣ် က့ၤစးထီၣ်ခးစၢၤဝဲဒၣ် အမဲရကၤတၢ်လၢလဲၤခးတၢ်ဒီး Houthi လံမ့ၢ်နီၤ အဝဲန့ၣ်တခါလၢပနၢ်ဟူ ဒီးက့ၤကွၢ်ကဒါက့ၤလၢ မ့ၢ်အကဘီ အမဲရကၤကဘီထံ USS Harry S Truman မ့ၢ် အဝဲဒၣ် Carl Vinson မနုၤန့ၣ် ဘၣ်ဒိဘၣ်ထံးဝံၤက့ၤဝံၤက့ၤ အဂ့ၢ်မ့ၢ်ဆူၣ်န့ၣ်ဒီး ပ ပတဲအဒိမ့ၢ်နီၤ နဂံၢ်မ့ၢ်ဆူၣ်န့ၣ် နကဘၣ်သဖိ အတၢ်န့ၣ်န့ၣ် နက့ၤကွၢ်ဒီး Houthi န့ၣ် အတကျိးသံတကျိးသံဘၣ် သနာ်က့ အ missile တရၢန့ၣ် မၤဟးဂီၤတၢ်သ့က့နီၤ မၤဟးဂီၤတၢ်သ့အဃိန့ၣ် အဝဲဒၣ်အမဲရကၤ အကဘီထံ USS တရၢန့ၣ်န့ၣ် ဒ်သိး သုတဘၣ်ဒိဘၣ်ထံးဒီး သုကဲထီၣ်ဝဲဒၣ် Houthi အ target လိၤလိၤတဂ့ၤန့ၣ် အဝဲသ့ၣ်ဘၣ်ဂုာ်ခံလီၤ. အိၣ်လၢပီၣ်လဲၣ်ဂီၤဘူးဝဲဒၣ်ဒီး ခးကၠိဃီဒၣ်ဘူးဝဲဒၣ်ဒီး Houthis နီၤ လၢ Yemen န့ၣ် ဘၣ်က့ၤသုးထီၣ်က့ၤသးလၢကလံၤစိးနီၤ ဘၣ်က့ၤအိၣ်ကၠီၤစူၤယုာ်ဒၣ် ဒ်သိးလၢသုတကဲထီၣ်ဝဲဒၣ် Houthis အ target တဂ့ၤနီၤ အဝဲန့ၣ်ဒီးဒ်သိးပတဲန့ၣ်ဒီး ပက့ၤကွၢ်တကပၤဒီး Houthi တကျိးသံဘၣ် သနာ်က့လၢအကျိးအကျဲဒီး အမၤဟးဂီၤတၢ်တသ့က့ အကန့ၣ်မ့ၢ်တမ့ၢ်နီၤ အဃိန့ၣ်ဒီး ဘၣ်ပာ်သူၣ်ပာ်သးစ့ၢ်ကီး ဒီးလၢတၢ်အဲၣ်ထဲးခဲအံၤဒီး ပထံၣ်ဘၣ်လၢအဲကလံးန့ၣ် စးထီၣ်ခးကၠိဝဲဒၣ် အမဲရကၤတၢ်လံမ့ၢ်နီၤ အန့ၣ်တခါ ဒီးပိာ်ထွဲထီၣ်အခံလၢမကကအု နကထံၣ်ဝဲဒၣ်တၢ်ဂီၤတခါလၢ မျိာ်နီၤ အဝဲဒၣ် Houthis န့ၣ် ခးဝဲဒၣ် Palestine 1 နီၤ Palestine 2 ဧါ မျိာ်လၢအဝဲသ့ၣ်ကစၢ်တ့ထီၣ်ဝဲဒၣ်န့ၣ် ခးကၠိဒၣ်လၢ ဝ့ၢ်ဟါနါနီၤ တဘူးဘၣ်မူတကိး အကံလိတကထိဘျဲၣ်နီၤ ယကဒုးနဲၣ်ဒီးအိၣ်ဒီးဖဲလဲၣ်ခီဒံး အခးကၠိဝဲဒၣ်လၢဝ့ၢ်ဟါနါန့ၣ်နီၤ မျိာ်တဘျုးဖျၢၣ်ညါ Houthis တဲဝဲဒၣ်ကလဲၣ် Houthis တဲဝဲဒၣ်လၢ အအံၤ ယခးဝဲဒၣ်အံၣ်စရ့လးဝ့ၢ်ဟါနါ မျိာ်လီၤတဲာ် လၢခီပညီတဲဝဲဒၣ်ဘၣ်ဝဲဒၣ် target န့ၣ်လီၤ. မ့မ့ၢ်အံၣ်စရ့လးတဲဝဲဒၣ်ကလဲၣ် အံၣ်စရ့လးတဲဝဲဒၣ် အတဘၣ်ဘၣ်တဲဝဲဒၣ် ခီဖျိသးလၢ radar န့ၣ် radar ဝဲလဲၣ် defense န့ၣ် ခးပိၢ်ဖးဝဲဒၣ်ဒီး အလီၤတဲာ်ဒၣ်ထဲအခံအခီန့ၣ်လီၤ. အလီၤတဲာ်လၢအခံအခီနာ်က့ တၢ်အူထီၣ်ကဲၤထီၣ်အိၣ်မ့ၢ်နီၤ. ဒီးခဲခဲန့ၣ် တမူတကိးသ့ၣ် အံၣ်စရ့လးဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပှၢ်အူအိၣ်ဟီန့ၣ် ဖးနးညါ တုၤခဲခဲန့ၣ် လူမ့ၣ်အူတလီၤပံာ်ဒံးဘၣ်နီၤ ထံကီၢ်ဒီဒူၣ်ဒီထၢလၢလဲၤလူပံာ်စၢၤမ့ၣ်အူ ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဒုးအံၤဒီး ပှၢ်အူအိၣ်န့ၣ် ဘၣ်မၤပံာ်ဒီးမ့ၣ်အူအိၣ်ဒီးတဒူၣ်က့ ဒီးဘၣ်အိၣ်ခိးကွၢ်ဒီးလၢဒုၣ်ဒါခးဃီၤဝဲဒၣ်မျိာ်န့ၣ်အိၣ်တဒူၣ်က့ အဖီခိၣ်န့ၣ်နီၤ အဝဲအံၤနီၤ အိၣ်လၢ Houthis နီၤ အိၣ်လၢ Yemen ဖဲဖဲအံၤ ပီၣ်လဲၣ်ဂီၤအိၣ်ဖဲအံၤ ခးကၠိဃီၤဒၣ်လၢ အံၣ်စရ့လးလၢအံၤန့ၣ်နီၤ ဒီးခးဝဲဒၣ်လၢဝ့ၢ်စါနါ မ့ၢ်ဘၣ် ဝ့ၢ်ဟါနါ Haifa တဲဒၣ်ကမၣ် ဝ့ၢ် Haifa န့ၣ်နီၤ တၢ်လၢဝ့ၢ် Haifa န့ၣ် အကဲဝဲဒၣ်အံၣ်စရ့လး အအိၣ်ဝဲဒၣ်ဒီးအ air base တၢ်လီၢ်အစုကဝဲၤကဘီယူၤပျီ ဒုးသုးတရၢန့ၣ်မ့ၢ်နီၤ ပတဲန့ၣ်မးလၢ သုးအိၣ်တၢ်လီၢ်တၢ်ကျဲ အိၣ်ဝဲဒၣ်ဖဲဖဲန့ၣ် အဖီခိၣ်န့ၣ်ခးဝဲဒၣ် သနာ်က့ အံၣ်စရ့လးတဲဝဲဒၣ်လၢ defense ခးပိၢ်ဖးန့ၣ် သနာ်က့အက့ခီလီၤတဲာ်အိၣ် ဒီးတၢ်အူထီၣ်ကဲၤတၢ်ဒုးအိၣ် သနာ်က့မ့မ့ၢ်ကနၣ်လၢ Houthi ဘၣ်လံတဲဝဲဒၣ် target လံဘၣ်ဖးခဲဒၢးဒံးတဲဝဲဒၣ် အန့ၣ်ခါဒီးတသ့ၣ်ညါလၢၤဘၣ်နီၤ ဘၣ်မတၤဘၣ် သနာ်က့ပမ့ၢ်လဲၤကွၢ်ဝဲဒၣ်လၢ video လၢ တၢ်ကစီၣ်ဒီး ပထံၣ်ဘၣ်ဝဲဒၣ်လၢတၢ်အူထီၣ်ကဲၤထီၣ်အိၣ် မ့ၢ်လီၤတဲာ်လၢအက့ အလီၤတဲာ်လၢအဖျၢၣ်ဒီး ပတသ့ၣ်ညါဘၣ်မ့ၢ်နီၤ ဘၣ်မနုၤအဃိလဲၣ် တၢ်လၢအံၣ်စရ့လးန့ၣ် အဝဲမ့ၢ်ဘၣ်ဒိန့ၣ် အတပာ်ဖျါဘၣ် ဒ်သိးအမဲရကၤလီၤ အမဲရကၤန့ၣ် မ့ၢ်ဘၣ်န့ၣ် တပာ်ဖျါဘၣ်သဲဘၣ်နီၤ အမ့ၢ်ဘၣ်န့ၣ် တဲဝဲတကဲဖိလီၤ ဒီးခဲခဲအံၤလၢအဝဲအကဘီယူၤဝဲလဲၣ် အမဲရကၤကဘီထံ USS လၢစံၣ်ဝ့ၤဝီၤမၤမူဒါဖဲန့ၣ် တဘ့ၣ်ခံဘ့ၣ်န့ၣ် ဂုၤခံနီၤ အိၣ်လၢညါအိၣ်ဖဲဖဲက့ၤထီၣ်လၢလၢတဘူးဘၣ်ဒီး ဘၣ်ပျံၤတၢ်က့ၤနီၤ တိၢ်ဝဲဒၣ်ဒီးအဝဲဒၣ် Houthis အမျိာ်န့ၣ် ယတဲယဲတမ့ၢ်လၢယ take side လၢ Houthi ဘၣ်မ့ၢ်နီၤ ယတဲ တဲတၢ်မ့ၢ်တၢ်တီလၢတၢ်ကစီၣ်တဲဝဲဒၣ်ကလီၤမ့ၢ်နီၤ အဖီခိၣ်န့ၣ်ဒီးဘၣ်ဂုၤဝဲဒၣ်ခံဘၣ်လဲၤသုးယံၤထီၣ်စ့ၢ်ကီးအသးန့ၣ်လီၤ. အဝဲန့ၣ်တခါနီၤ ဒီး လၢပတဲဘၣ်န့ၣ်လိာ်သး ဘၣ်ဃးဝဲဒၣ်လၢ ခဲခဲအံၤတနံၤညါအံၤနီၤ Houthis ခးကဒီးဝဲဒၣ် ခးကၠိဒီယုၢ်လီၤ တမူတကိးသ့ၣ် တၢ်န့ၣ် အတၢ်န့ၣ် အမ့ၢ်အ target န့ၣ် target လၢမ့ၢ်သ့န့ၣ် ကခးအူထီၣ်ဝဲဒၣ် အံၣ်စရ့လးကီၢ်ဝဲဒီဘ့ၣ်ညါသနာ်က့ အတၢ်တန့ၢ်ယဲဘၣ်နီၤ ခးခးဝဲဒီး လၢညါန့ၣ်ခးဝဲတတုၤဘၣ်နီၤ လၢခံလီၤန့ၣ် အဝဲလဲၤန့ၢ်မျိာ်တရၢဖဲလဲၣ်သ့ၣ်ညါ တဲဝဲတဲဝဲလၢတၢ်ကစၢ်တ့ဝဲ သနာ်က့အမဲရကၤတဲဝဲဒၣ်လၢ Iran န့ၣ်အီၤ ဒီးတဘူးဘၣ်တၢ်ကံလိတထိဘျဲၣ်ယူၤဃီၤဝဲန့ၣ် တၢ်ဘၢၣ်စၢၤန့ၣ်ဒီး လၢညါန့ၣ် လၢညါ Houthis ခးဝဲဒၣ် အံၣ်စရ့လးလၢခးလိာ်သးသီသီခါန့ၣ်န့ၣ် တၢ်ဘၢၣ်စၢၤန့ၣ် နထံၣ်ဝဲဒၣ်လၢ Saudi Arabia အိၣ်ဝဲတၢ်ဘၢၣ်စၢၤယါ ကီၢ်တဘ့ၣ်အကဲ Saudi မ့ၢ်အဃိန့ၣ် အဝဲခးကၠိဃီဒၣ်န့ၣ် ကဘၣ်ခီဝဲဒၣ် Saudi ယါ လၢအခီၣ်ထံးခါန့ၣ် Saudi ခးပိၢ်ဖးဝဲဒၣ် တဘျုးဘျီညါ လၢခံလၢခံ ဒီယုၢ်ဒီပျဲၤလီၤဒီး Saudi န့ၣ်က့တမၤဃုာ်လၢၤဘၣ် ပျဲယူၤဝဲဒၣ် အဝဲ Houthis အမျိာ်န့ၣ် ယူၤဃီၤဝဲဒၣ်လၢအံၣ်စရ့လးန့ၣ်လီၤ. တၢ် defense နာ်က့ခးထီၣ်တၢ်တဖျၢၣ်ဖျၢၣ်န့ၣ် တဘျုးကကွဲၢ်ညါ အဃိန့ၣ် Saudi နာ်က့တၢ်တဘၣ်ဃူတၢ်တဘၣ်ဃးလီၤဒီး ခးဝဲဘျီဘျီလီၤဒီး တၢ်အစံလၢာ်ကဲအသိးနီၤ အဃိန့ၣ်တမၤဃုာ်လၢၤဘၣ်နီၤ အဝဲဒၣ် Houthi ခးဝဲလဲၤလူန့ၣ် နီၢ်ကီၢ်တၢ်ဘၢၣ်စၢၤဒီး Saudi မ့ၢ်ခးပိၢ်ဖးစၢၤကွၢ်ဒီး အလဲၤယူၤတတုၤလၢအံၣ်စရ့လးကီၢ်ဘၣ်မ့ၢ်နီၤ အဃိလဲၣ်ကဘၣ်ခီဝဲဒၣ် Saudi အမူကပိာ်ဖဲမ့ၢ်နီၤ ဒ်သိးပတဲန့ၣ်တခါ ဘၣ်န့ၣ်န့ၣ် ယကလဲၤဝဲဒၣ်ဆူမဲာ်ညါတစဲးဖိ ယကတဲဝဲဒၣ် ယကတဲဝဲဒၣ် Ukraine ဒီး Russia တၢ်ဒုးနီၤ ယတန့ၢ်ကျီဘၣ်တၢ်ဂီၤမူဘၣ် ဘၣ်မနုၤအဃိလဲၣ် ယဆိကမိၣ်လၢယတတဲဘၣ် သနာ်က့မၤလၢမၤက့ ယကတဲ ဒီးဒ်အံၤနီၤ တနံၤညါအံၤန့ၣ် အဝဲ Russia ခးဝဲဒၣ် Ukraine အကီၢ်လၢ drone တၢ်လီၢ်162တီၤ မ့ၢ်ဘၣ်ဒိစးသံစးတသ့ၣ်ညါဘၣ်နီၤ မ့ၢ်ခးတဘၣ်ဝဲအူထီၣ်ကဲၤထီၣ်ဒီး ဘၣ်ဒိတကအိၣ်န့ၣ်လီၤတံၢ်လံ အဝဲတဲဝဲဒၣ်ကဲအံၤ ခီဖျိသးလၢမဟါကအုထံၣ်ဧါ တၢ်အၢၣ်လီၤလၢအမဲရကၤဒီး Ukraine န့ၣ် စဲးလီၤမံၤစဲးလီၤသးဝံၤလံ, လၢကမၤလၢာ်ကမၤလ့ကမၤမတၤတရၢမး ဒ်သိးပတဲန့ၣ်မ့ၢ်နီၤ, အဃိသတးန့ၣ်ဒီး Putin နာ်က့န့ၣ် စးထီၣ်တူၢ်ဘၣ်ဝဲဒၣ်လံခဲခဲန့ၣ်, အစးထီၣ်တူၢ်ဘၣ်ဝဲဒၣ်နာ်က့ အတပီတဲခဲခဲန့ၣ် ပတနၢ်ဟူဝဲဒၣ်လၢ Russia န့ၣ် အဟဲထီၣ်ကတိၤတၢ် ဒူဒူ ဒူဒူဒ်သိးလၢအဝဲ အပူၤကွံာ်ကိးဘျီကိးဘျီလၢအမ့ၢ်ထံၣ်ဝဲဒၣ် Russia ဒီး အမဲရကၤဒီး Ukraine မ့ၢ်တဲတၢ်မနုၤတဲတၢ်မတၤ သနာ်က့အဝဲမၤဝဲဒၣ်တခါလၢခးတၢ်လဲၤလိၤလီၤ, ခးကျၢၤသးလီၤမ့ၢ်နီၤ, ခးတတံလီၤဒီး ထီၣ်န့ၢ်ဝဲဒၣ် အဝဲထီၣ်န့ၢ်ဝဲဒၣ် Ukraine အတၢ်လီၢ်န့ၣ် ကိးမုၢ်နံၤန့ၣ် တနံၤတစဲးတနံၤတစဲး လၢတၢ်ဒုးအိၣ်အလီၢ်န့ၣ်မ့ၢ်နီၤ, အဃိန့ၣ် တနံၤတစဲးနံၤတစဲး နံၤအါလီၤန့ၣ် လဲၤဖးယံာ်တမူတကိးသ့ၣ်, ဒီးအဃိန့ၣ် တၢ်လၢ Russia ဒီးအတၢ်တိာ်န့ၣ်လၢဒုး Ukraine န့ၣ် ကဟံး Ukraine အကီၢ်လီၤမ့ၢ်နီၤ, မ့ၢ်တဟံးတဘျီဃီဒီတဘ့ၣ်ဘၣ်နာ်က့န့ၣ် တန့ၢ်ဘၣ်နာ်က့န့ၣ် ဖဲအန့ၢ်ဝဲတက့ၢ်တကဟံးတက့ၢ်, အန့ၢ်တပျၢ်ဒီးဟံးတပျၢ်, ဒီးဟံးဝဲခဲခဲအံၤဒီးမၤဝဲခဲခဲအဖၢမုၢ်, ဒီးအဃိန့ၣ် တအဲၣ်ဒိးမၤတၢ်မုာ်တၢ်ခုၣ်ဘၣ်လၢတၢ်ဂ့ၢ်တၢ်ကျိၤမျိုးမျိုး အဖီခိၣ်န့ၣ်ဒီး လၢဒ်သိးပတဲန့ၣ် Ukraine နာ်က့န့ၣ် အမဲရကၤနာ်က့န့ၣ် လီၤဘှံးလံ, ဒီးလီၤဘှံးလံ ဒီးခဲခဲန့ၣ် အမဲရကၤမၤတၢ်အၢၣ်လီၤဝံၤတဘျုးတပတီၢ်လံ, အတၢ်ကအိၣ်ဒံးတဘျုးပတီၢ်ဒံးမ့ၢ်နီၤ, ကဘၣ်အိၣ်ဖှိၣ်ဒံး ကဘၣ်မၤ ကလဲၤခူၣ်တၢ်လီၢ်ဖဲလဲၣ် မနုၤမတၤဒံးမ့ၢ်နီၤ, ခူၣ်ဒုးခူၣ်လံနာ်က့ ကခူၣ်တၢ်လီၢ်ဖဲလဲၣ် အဝဲသ့ၣ်ကမၤဝဲအဂီၢ်န့ၣ် ကကဲထီၣ်တခါန့ၣ် တမူတကိးသ့ၣ် ကဘၣ်လဲၤဒံးတဘျုးတပတီၢ်ဒံး ဒ်သိးပတဲန့ၣ်မ့ၢ်နီၤ, အဃိန့ၣ်ဒီးခဲကတလါညါအံၤ ဃိးသီန့ၣ် ကအိၣ်ဖှိၣ်ဒံးတဘျီဒံး Ukraine ဒီးအမဲရကၤ ကတဲအါထီၣ်ဝဲဒၣ်ဘၣ်ဃးလၢ တၢ်မၤသကိးတၢ်ခူၣ်လၢာ်ခူၣ်လ့သ့ၣ်တဖၣ်န့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ, အဖီခိၣ်န့ၣ်ဒီး ခဲခဲအံၤန့ၣ် Russia န့ၣ် အစးထီၣ်တူၢ်ဘၣ်ဝဲဒၣ်ဒီးသ့ၣ်ညါဝဲဒၣ်လံ, ဒီးလၢအဝဲသ့ၣ်အမဲရကၤဒီး Ukraine မၤတၢ်အၢၣ်လီၤဝံၤက့ဖီခိၣ်န့ၣ်ဒီး ကီၢ်ခိၣ်ခံလၢ JD Vance န့ၣ်မ့ၢ်နီၤ, အတဲလီၤကဒီးဝဲဒၣ်လံ အဲၣ်ဒိးမၤဘၣ်ဆိ, အဲၣ်ဒိးမၤတၢ်မုာ်တၢ်ခုၣ်ဘၣ်ဆိ, ဒီးခဲခဲန့ၣ် အဝဲန့ၢ်တၢ်အၢၣ်လီၤလၢကလဲၤဘၣ် ကဘၣ်လဲၤခူၣ်တၢ်လံမ့ၢ်အဃိန့ၣ် လၢအဂီၢ်န့ၣ် ဘၣ်လံ, တၢ်ကျဲလံမ့ၢ် ဒ်သိးပတဲန့ၣ် ကျဲလံဒီးကျဲလံလူဒီးတန့ၢ်ဘၣ်ဒီးမၤဘၣ်မ့ၢ်ဧါ, အဃိန့ၣ်ဒီး တၢ်မၤအိၣ်မၤလီၤ အမဲရကၤတၢ်မၤအိၣ်လၢအဂၤဒီဒူၣ်လၢကဘၣ်မၤတၢ်ဒံးအဃိန့ၣ်န့ၣ် ဒီယုၢ်ဒီပျဲၤဒီး အဝဲ ceasefire ခါန့ၣ် တခါလီၤလီၤတသ့ဘၣ်, ဒီးမၤလံအဃိန့ၣ်ဒီး Russia တအဲၣ်ဒိးမၤဘၣ်ဒီးမၤတသ့လၢၤဘၣ်, ခဲန့ၣ် အဝဲန့ၢ်တၢ်အၢၣ်လီၤလၢကဘၣ်ခူၣ်ကဘၣ်မၤ မၤဝဲဒၣ်လံဒီး အနာ်ဝဲဒၣ်လၢမ့ၢ်လဲၤလံဘျီဒ်န့ၣ် တမ့ၢ်လၢ Russia ခးအဝဲသ့ၣ်ကဘူၣ်လၢၤဘၣ် ယကွၢ်စါကွၢ်ဘျီ မ့ၢ် Russia စုၣ်လီၤခိၣ်သၣ်ဃံ ဂၤဖျၢၣ်ဂၤဖျၢၣ်ဒီး ကဘၣ်စံၣ်ဒီး အဝဲဒၣ် အမဲရကၤဒီးနာ်ဝဲဒၣ်လၢ Russia ခးအီၤတဘူၣ်ဘၣ် လၢသးမ့ၢ်လဲၤလီၤအိၣ်ဝဲဒၣ်ဖဲန့ၣ်လၢလဲၤခးတၢ်လံ လဲၤခးတၢ်ဝဲဒီးလဲၤခူၣ်တၢ်လံ လဲၤမၤအီၣ်စံးဘှါအံၤလံမ့ၢ်နီၤ အပိၢ်စၢ်ကဲန့ၣ် အဖီခိၣ်န့ၣ်န့ၣ် ဒီးအါန့ၢ်န့ၣ်န့ၣ် အသဟီၣ်လၢအဆူၣ်တခါန့ၣ် Donald Trump န့ၣ် President Trump န့ၣ် ခဲန့ၣ် ကတဲာ်ကတီၤထီၣ်သးလၢ က sign ဝဲဒၣ် တၢ်မၤစၢၤအသီတဝီလၢ Ukraine စုကဝဲၤ တဲတၢ်မၤစၢၤတမ့ၢ် free ဘၣ်နီၤ တမ့ၢ်သး Joe Biden တၢ်မၤစၢၤဘၣ် Joe Biden တၢ်မၤစၢၤန့ၣ် free အဝဲတဲဝဲတၢ်မၤစၢၤနာ်က့န့ၣ် ဘၣ်ဟ့ၣ်စ့ နာ်က့ကိးညါဒံး ဘၣ်ဟ့ၣ်စ့ဒၣ်ဝဲ Ukraine ဒၣ်ဝဲ ယကဟ့ၣ်ဒၣ်ဝဲ ဆၢန့ၢ်ယၤဘၣ်လံန့ၣ် defense စုကဝဲၤလၢယလိၣ်ဘၣ်န့ၣ် ဆါန့ၢ်ယၤဟီယကပှ့ၤ ကဲန့ၣ်မ့ၢ်နီၤ လၢညါတအဲၣ်ဒိးဆါဘၣ်မူဃီလဲၣ် တၢ်နကမၤဝဲဒၣ် peacemaker ဒီးလဲၤဆါ တၢ်ဆူးတၢ်ဝဲၤကဲထီၣ်ဝဲလဲၣ် ဒီးမၤမၤမၤဒီးကွၢ်ဝဲတၢ်တလီၤဆီလၢၤဘၣ် အဃိသတးန့ၣ်ဒုး တၢ်ဒုးအိၣ်ဒံးလီၤဒုးဘၣ် ဘၣ်ဆၢတၢ်စုကဝဲၤလီၤမ့ၢ်ဧါ peacemaker ဒီး peacemaker ထီၣ်ဒုးဒီး လိၣ်ဟ့ၣ်လီၤလၢဝဲလဲၣ် လိၣ်ဆါလၢဝဲမ့ၢ်ဧါ အတကဲထီၣ်ဘၣ်အဃိန့ၣ် ကဘၣ်ဆါလီၤ အဝဲကလဲၤခူၣ်တၢ်လီၤ ခူၣ်တၢ်န့ၣ် Russia မ့ၢ်ခးတၢ် တၢ်မဲာ်ညါခးတၢ်ဖဲလဲၣ်လဲၣ်အဒုးတသ့ၣ်ညါဘၣ်နီၤ အဃိန့ၣ် Ukraine န့ၣ်မ့ၢ်ဘၣ်ခးတၢ်ဒီးအကလိဒံးစုကဝဲၤလီၤ ဒီးအဝဲဒၣ်ပှၤမ့ၢ်ခးဒီးအကလိဝဲဒၣ် defense လီၤ air defense လီၤ အဃိန့ၣ်န့ၣ် က sign ဝဲဒၣ်မ့ၢ်ကလီၤလၢက့ကဲအါလဲၣ် ယမိၣ်သးကနၣ်သးက့ ဒီးဘၣ်မနုၤဃိလဲၣ် အဝဲ လၢအယူၤမ့ၢ်ဆၢကတီၢ်န့ၣ် မူတကိးသ့ၣ် အဝဲအၢၣ်လီၤဝဲဒၣ် ကမျၢၢ်ဖိန့ၣ်လၢ ယကမၤဝဲဒၣ်တၢ်မုာ်တၢ်ခုၣ် ယကကဲဝဲဒၣ် peacemaker မ့ၢ်နီၤ ဒီးယတမၤစၢၤဝဲဒၣ် Ukraine ဘၣ် ဘၣ်မနုၤဃိလၢပတဲလၢမၤစၢၤလဲၣ်န့ၣ် အဆါနာ်က့န့ၣ်မၤစၢၤလီၤ ဘၣ်မနုၤဃိလဲၣ် တၢ် Ukraine န့ၣ် အဝဲတၢ်စုတၢ်ဝဲၤအါတက့ၢ်န့ၣ် အဟဲဝဲဒၣ်လၢအမဲရကၤလီၤ အဆါမ့ၢ်ဂ့ၤ အမၤစၢၤမ့ၢ်ဂ့ၤန့ၣ် အမ့ၢ်ဘၣ်ပှ့ၤမ့ၢ်ဂ့ၤန့ၣ် တဘၣ်တဲလၢမၤစၢၤလီၤ ဘၣ်မနုၤလၢအမဲရကၤမ့ၢ်တဆါန့ၢ်အီၤဘၣ်န့ၣ် အတၢ်တအိၣ်ဘၣ် အ defense တအိၣ်ဘၣ် ဒီး Euro သ့ၣ်တဖၣ်လၢအဝဲဟ့ၣ်အီၤတၢ်စုတၢ်ဝဲၤန့ၣ်က့န့ၣ် အါတက့ၢ်အလဲၤပှ့ၤဝဲဒၣ်လၢအမဲရကၤကီၢ် ပှ့ၤဝဲဒၣ်လၢ Korea ကီၢ်တနီၤ ဒီးအကစၢ်တ့ထီၣ်ဝဲဒၣ်တနီၤ အကစၢ်တ့ထီၣ်န့ၣ် တအါထဲန့ၣ်ညါဘၣ် အဖီခိၣ်န့ၣ် တဘၣ်တဲလၢမၤစၢၤလီၤ အဃိန့ၣ် တၢ်ကစီၣ်အဲၣ်ဒိးတဲဝဲဒၣ်လၢ မၤသီၣ်မုာ်ထီၣ်ကစဲးဖိ Donald Trump က sign ဝဲဒၣ်တၢ်မၤစၢၤလၢကမၤစၢၤဝဲဒၣ် Ukraine ဘၣ်ဃးလၢစုကဝဲၤန့ၣ်လီၤ. အဃိသတးန့ၣ်ဒီး နဘၣ်တဲလၢတၢ်မၤစၢၤဒီးတၢ်ဆီတလဲဝဲဒၣ် Donald Trump အသးဖးရး လၢတၢ်အိၣ်သးအဖီခိၣ်လၢ Putin အနၢ်ဖံ အခီၣ်ထံးခါဒုဒီးလိၤလဲၤဝဲဒၣ်လၢ ကမၤကဲထီၣ်ဝဲဒၣ် peacemaker န့ၣ် ဒ်သိးလၢတၢ်ဒုးသုလၢထီၣ်န့ၣ် ပတုၤတၢ်မၤစၢၤ တမၤစၢၤလၢၤဘၣ် ပတုၤတၢ်ကစီၣ်နီၤ တဲအါတဲသီဝဲဒၣ်ဒီး Ukraine န့ၣ် ဆိကမိၣ်ဝဲလၢ အဝဲဒၣ် Putin ကလဲၣ် ကကနၣ်ဃုာ်ဒီးမၤလဲၤမၤက့ၤ Putin တကနၣ်ဃုာ်အီၤဘၣ် Putin မၤလၢ betray ယၤလၢအပျၤပၤမးမးလၢလီၤဆီလၢၤဘၣ် ခဲကဲ Donald Trump ကမၤန့ၢ်အီၤလၢ ကဆွံထီၣ်န့ၢ်ဝဲဒၣ် အဝဲဒၣ် Zelensky လၢမ့ၣ်အူခံကလီၤလီၤဆီလၢၤဘၣ် ပကကွၢ်စးကွၢ်မ့ၢ်နီၤ အဃိသတးန့ၣ်ဒီး အိၣ်ဒံးတခါလၢ အမဲရကၤတဲဝဲဒၣ်လၢခဲကဲအံၤဒုး peacemaker ကျါန့ၣ် ceasefire ကဲထီၣ်တကဲထီၣ်ဘၣ်ဆိ ခဲကဲဒုး ယန့ၢ်ဝဲဒၣ် deal လၢယကလဲၤမၤအီၣ်စုပွဲယလၢ ခူၣ်လၢခူၣ်လ့လၢ Ukraine ကီၢ်ပူၤဒီး ယက reconstruction ယက rebuild ထီၣ်စၢၤက့ၤဝဲဒၣ် Ukraine န့ၣ်ဒီး ယကဟဲကွဲဝဲဒၣ်စံးဘှါယံၤသမါ စံးဘှါယံၤတဒူၣ်န့ၣ်ဒုး မ့ၢ်အလဲၤဘူၣ်အီၤတဘူၣ်အီၤဒီး ပတသ့ၣ်ညါဘၣ်. တၢ်နကလဲၤဘျၢလီၤကျိၣ်ဘျၢလီၤစ့ နကလဲၤမၤအီၣ် business လၢကီၢ်လၢအအိၣ်ဒီးတၢ်ဒုးတၢ်ယၤန့ၣ် ပှၤယဆိကမိၣ်သးလၢ ပှၤဘၣ်ကနၣ်ထံ အါတက့ၢ်ပှၤဘၣ်ကနၣ်ထံလၢမး နကဘၣ်ပှ့ၤ insurance မ့ၢ်နၢၤ, ဒီးနကလဲၤဘျၢလီၤ ပှၤလၢအမၤခူၣ်လၢခူၣ်လ့မါန့ၣ်တကျါန့ၣ် ကလဲၤဘျၢလီၤ investment ဝဲဒၣ်လၢ Ukraine တီတီ လဲၤလၢကီၢ်ဂၤသးယဲၢ် လဲၤကီၢ်လၢတအိၣ်တၢ်ဒုးတၢ်ယၤဘၣ်ဒီး ကတၢ်ကသၣ်ဒိၣ်မးနီၤ လဲၤလံဟဲက့ၤဝဲဒၣ် ပှၤမ့ၢ်ခးလီၤနခိၣ်ဧါ မ့ၢ်ဘၣ်ပျံၤယၤဘၣ်စံၣ်ဧါအၢ. အဃိန့ၣ်န့ၣ် ယဆိကမိၣ်သးလၢအဝဲပကတဲလဲၣ် တၢ်ဘၣ်ယိၣ်အိၣ်လီၤ ပှၤလၢကလဲၤတနာ်က့န့ၣ် ကလဲၤလိၤလိၤတလဲၤလိၤန့ၣ် သနာ်က့ဒီး ထဲလၢအမဲရကၤအ company အိၣ်ဝဲဒၣ်တဘျုးဖျၢၣ်လံလၢအဆဲးလီၤဝဲဒၣ်မံၤလၢ အကလဲၤမၤဝဲဒၣ်မးနီၤ. အဃိသတးဒီး မ့ၢ်တၢ်လၢအဂ့ၤလီၤနီၤ ပထံၣ်ဘၣ်ဝဲဒၣ်လၢ Putin ဒုဒီး အသးလီၤကပူၤ အသးလီၤကပူၤသ့ဧါ ဘျီဒုန့ၣ် တၢ်လၢ Donald Trump တဂၤန့ၣ် ဒ်သိးယတဲန့ၣ် အဝဲ မံကထၢၣ်တမျိုး မုၢ်ဝါထီၣ်တမျိုး ဟါလီၤခီတမျိုး ယတၢ်ကစီၣ်အိၣ်ဒံးတခါန့ၣ် ယကတဲဝံၤအီၤနီၤ ယတဲတၢ်ဘူၣ်အိၣ်တနၣ်ရံၣ် ကဲ ယကတဲကဲဖိလီၤနီၤ ယက update သးကဲဖိလီၤ. အဝဲအံၤနကထံၣ်ဝဲဒၣ်နီၤ ပကတဲဝဲဒၣ် Iran တရူးဒီးအမဲရကၤန့ၣ်လီၤ. ဒီးပှၤလၢအဖးကလီၤဝါဘၣ်ကျါတဖၣ် ပှၤလၢအ follow ဝဲဒၣ် Donald Trump လၢ Truth Social တကျါန့ၣ် သုကထံၣ်လီၤ. တနံၤန့ၣ် Donald Trump ဖိးတၢ်ပှဲၤဘျီလဲၣ်န့ၣ် လဲၤဖးမးတကဲဘၣ်, လဲၤဖးမးတဝးဘၣ်မ့ၢ်နီၤ. ပှၤလၢအ follow အီၤသ့ၣ်တဖၣ်န့ၣ် ဒီဒူၣ်နီၤ ဘၣ်မနုၤအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဘၣ်သးသ့ၣ်ညါန့ၣ် လဲၤကွၢ်လၢအ Truth Social တဘ့ၣ်အံၤလီၤအံၤ အ Truth Social တဘ့ၣ်န့ၣ်န့ၣ် အဝဲတဲမနုၤတဲမတၤ 2 မံးနံး 3 မံးနံး ပ့ၢ်လီၤလံတခါ, ကမၤမနုၤကမၤမတၤ, သနာ်က့လၢခဲခဲတခါန့ၣ် အဝဲတဲဝဲဒၣ်ကဲအံၤမ့ၢ်နီၤ နထံၣ်လီၤနီၤ အ launch နီၤ အံၤ အ launch နီၤ တၢ်ဒုးပလီၢ်နီၤ တၢ်ဟ့ၣ်ပလီၢ်နီၤ လၢအကတၢၢ်ဒီးအကွဲးဒၣ် thank you for your attention, oh thank you for your attention တဖျါဘၣ် ဖဲဖျါလၢအခိၣ်တကုာ်လီၤ. အတဲဝဲဒၣ်ကဲအံၤမ့ၢ်နီၤ ထံကီၢ်နီၤ ပှၤလၢအပှ့ၤ ပမ့ၢ်တဲလၢ all နီၤ ပမ့ၢ်တဲလၢ all န့ၣ် ပှၤတဂၤလၢ်လၢ် ပှၤကိးဂၤဒဲး လၢအပှ့ၤဝဲစၢၤဝဲဒၣ် Iran အသိ ဒီးပကိးဝဲဒၣ်လၢ petrochemical နီၤ petrochemical ဒီး ကမ့ၢ်ဘၣ်ဃးလၢ gas သ့ၣ် chemical သ့ၣ် တရၢန့ၣ်အသိးနီၤ ကျါန့ၣ်နီၤ တဲဝဲဒၣ်လၢ Donald Trump န့ၣ်မ့ၢ် တဲဝဲဒၣ် must stop နီၤ သုဘၣ်ပတုာ်လီၤနီၤ သုဘၣ်မၤလၢၤဘၣ် သုဘၣ်လဲၤပှ့ၤစၢၤလၢၤဘၣ် နမ့ၢ်မၤဒီး နမ့ၢ်ပှ့ၤစၢၤတဝဲဒၣ်န့ၣ်နီၤ နသုတရၢန့ၣ် ဟဲမၤအီၣ်စံးဘှါယၤန့ၢ်ဘၣ် ဟဲမၤအီၣ်ဝဲဒၣ်စံးဘှါယၤန့ၢ်ဘၣ်စံးတၢ်န့ၣ် ဟဲဆါတၢ်လၢယကီၢ်န့ၢ်ဘၣ် ဟဲမၤ ဟဲဆီလီၤ ဂီၤမုၢ်နံၤလၢယကီၢ်ဝဲတန့ၢ်လၢၤဘၣ် စံးတၢ်န့ၣ်ဒီး မ့မ့ၢ်တရူးဝဲဒီးတရူးဘၣ်ဝဲန့ၣ်နီၤ တရူးန့ၣ်ဖးနၤယၤတမူတကိးသ့ၣ်ခဲခဲတရူးန့ၣ် အဝဲ အပှၤကၠိဖိတရၢဒီး ဘၣ်မနုၤတၢ်လၢအမဲရကၤန့ၣ် နသ့ၣ်ညါလီၤ ကဲထံကီၢ်တဘ့ၣ်လဲၤထီၣ်လဲၤထီ တၢ်ကူၣ်ဘၣ်ကူၣ်သ့ ပှၤဖဲလဲၣ်ဖဲလဲၣ်ဘၣ်သးလဲၤထီၣ်ကၠိလီၤ ပှၤလၢအဖျဲး ပှၤလၢအဒိၣ်ကျိၣ်ဒိၣ်စ့ဖိလံၤသ့ၣ်တဖၣ်န့ၣ် လဲၤလၢ Harvard University အမနုၤအမတၤနီၤ မံၤဒိၣ်သၣ်ဒိၣ်နီၤ တုၤလၢပှၤလဲၤမ့ၢ်တန့ၢ်လၢၤဘၣ်န့ၣ် ပှၤဘၣ်လဲၤက့ၤလၢအဲကလံးကၠိလၢမံၤဒိၣ်သၣ်ဒိၣ်လၢအဝဲဒၣ်အဲကလံးကီၢ်န့ၣ်မ့ၢ်နီၤ သနာ်က့ဒီးအဝဲလၢတၢ်အိၣ်သးစ့ဖီခိၣ်န့ၣ် တရူးပှၤကၠိဖိတရၢန့ၣ် ဘၣ်ဖးနၤညါနီၤ တၢ်ထုးဝဲ visa နီၤ visa ကန့ၢ်လၢအသီန့ၣ်ကကီခဲခဲ အဖီခိၣ်န့ၣ်ဒီးလၢတၢ်ကိးမံၤဒဲးအဖီခိၣ်န့ၣ်နီၤ တဲဝဲဒၣ်လၢ ထံကီၢ်လၢအပှ့ၤ ထံကီၢ်တဘ့ၣ်လၢ်လၢ်နီၤ လၢအမ့ၢ်လဲၤပှ့ၤစၢၤဝဲဒၣ် Iran အသိ အဝဲ petrochemical product သ့ၣ်တဖၣ်န့ၣ်န့ၣ်နီၤ နသုတရၢန့ၣ် ဟဲမၤ business ယၤတန့ၢ်လၢၤဘၣ်. အဃိသတးန့ၣ် မ့ၢ်မတၤကဘၣ်လဲၣ်ဒီးပှၤကဘၣ်တဘျုးဂၤနီၤ India နာ်က့အပှ့ၤစၢၤဝဲဒၣ် Iran တၢ်က့တၢ်ဂ့ၢ်တအါဘၣ်. သနာ်က့ပကတဲတ့ၢ်မးလၢ the big customer န့ၣ်နီၤ ပှၤလၢအပှ့ၤစၢၤဝဲဒၣ် Iran အသိသ့ၣ် ဝဲဒၣ် petrochemical product သ့ၣ်န့ၣ် အါကတၢၢ်န့ၣ်တရူးလီၤ. မ့ၢ် Donald Trump တသ့ၣ်ညါဘၣ်အံၤ တသ့ၣ်ညါဘၣ် မ့ၢ် Donald Trump မၤ homework တချုးဘၣ်အံၤတကျၢၤယံၤဘၣ်. ဒီးဒ်သိးပတဲန့ၣ် အဝဲ အထံ အပှၤဟ့ၣ်ကူၣ်ဒၣ်မ့ၢ်ဂ့ၤ ပှၤမၤစၢၤဒၣ် accident ရၢန့ၣ် ဘျီတခီၣ်န့ၣ် ကဃုစၢၤအီၤတၢ်ဂ့ၢ်တၢ်ကျိၤတချုးဘၣ် အဝဲန့ၣ်ဒ်သိးဖဲမံမံမံဖုသ့ၣ်နီၣ်ဒၣ်ဖိလီၤ. ဆိကမိၣ်ဝဲဒၣ်တခါအံၤမ့ၢ်ဖိလီၤ အကၢ်လီၤန့ၣ် ဖိဖိဘျီဘျီခီၣ်န့ၣ် ပှၤဘၣ်ဟးလူၤ share န့ၢ်က့ၤအတၢ်ဂ့ၢ်တၢ်ကျိၤ ပှၤဘၣ်ဟးပဲဘၢန့ၢ်က့ၤအအိၣ်က့ၤ အဖီခိၣ်န့ၣ်ဒီး တဲဝဲဒၣ်ဒ်အံၤမ့ၢ်နီၤ သနာ်က့န့ၣ် လၢတရူးဟီဒ်န့ၣ် ခီဖျိသးလၢအကဲဝဲဒၣ် big customer လၢ Iran ပှ့ၤစၢၤဝဲဒၣ် Iran သိအါကတၢၢ်ဒီးတၢ်ဂုၤတၢ်ဂၤစ့ၢ်ကီး ဘၣ်မနုၤလဲၣ် တၢ် Iran ဒီးပှၤ ban အီၤ ပှၤ sanction အီၤ ပှၤတကနၣ်ဃုာ်အီၤဘၣ် နီၤ ခီဖျိသးလၢအမဲရကၤ block ဝဲဒၣ် sanction သ့ၣ်တဖၣ်လၢခီဖျိပှၤတၢ်တြီအီၤလၢတ့ထီၣ် nuclear တခါန့ၣ်မ့ၢ်နီၤ အဖီခိၣ်န့ၣ်ဒီးတရူးဝဲန့ၣ် တၢ်လၢတရူးန့ၣ်ကွၢ်ပှၤလၢ ဒ်သိးလၢ နတဲ Russia န့ၣ် မၤတၢ်ဒုးန့ၣ် အဝဲဒၣ် Euro sanction အမဲရကၤ sanction အဘျီဒီးမတၤလီၤ တရူးဘၣ်လဲၤပှ့ၤစၢၤဝဲဒၣ် အဝဲဒၣ် Russia အသိဒီး gas သ့ၣ်န့ၣ် နာ်က့ပှ့ၤဘၣ်ပှ့ၤဘၣ် ပှၤဆါန့ၢ်က့ၤပှ့ၤဘၣ် ဒီး Iran နာ်က့ကဲန့ၣ်လီၤနီၤ အဃိန့ၣ်န့ၣ် ထံကီၢ်လၢပှၤတကနၣ်ဃုာ်လၢၤဘၣ် ပှၤ sanction သ့ၣ်တဖၣ်န့ၣ် တရူးန့ၣ် လဲၤ support က့ၤ လဲၤမၤစၢၤက့ၤအီၤ သနာ်က့ဒီးခဲခဲန့ၣ် တၢ်လၢပအဲၣ်ဒိးတဲန့ၣ် Trump န့ၣ် အ post တၢ်ဒ်အံၤန့ၣ် အကွဲးလီၤတၢ်ဒ်အံၤန့ၣ် ဘၣ်သ့ၣ်သ့ၣ်အကသးပ့ၤနီၣ်ဘၣ်အသးတထံၣ်လၢ ခဲခဲအံၤန့ၣ် တရူးန့ၣ် လၢတရူးတခီပၤမ့ၢ်နီၤ တရူးပှၤဟ့ၣ်တၢ်ကစီၣ် ပဒိၣ်ပှၤဟ့ၣ်တၢ်ကစီၣ်န့ၣ် အတဲလီၤဝဲဒၣ် ဆဲးတဲာ်တဘျုးသီလံ ခီဖျိသးလၢ Donald Trump တဲဝဲဒၣ်လၢတရူးဆဲးဖိ တရူးကဟဲက့ၤတဲဒၣ်ဘၣ်ဃးလၢ trade war သ့ၣ်တဖၣ်န့ၣ် တရူးအီၤဒုးတဲဝဲဒၣ်တမ့ၢ်ဘၣ် မတၤမးတဆဲးဖိဘၣ် လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး တၢ်ကစီၣ်ဟူဝဲဒၣ်ကဒၢကဒၢဒ်သိးလၢ Donald Trump မၢဝဲဒၣ်ပှၤဃုကျဲဒ်သိးလၢ ကဆဲးဘၣ် phone ဒီးတရူး ကတဲသကိးတၢ် ကဲပကတဲသကိးတၢ်လီၤမနုၤမတၤ တရူးတဲတဲသ့ ဘၣ်ဆၣ်သနာ်က့န့ၣ် တချုးလၢတဲဘၣ်န့ၣ် ထုးကွံာ်ဆိဝဲဒၣ် နအိၣ်နကြော်ငြာလီၤ ယကထီၣ်ဝဲဒၣ်တရူးထဲ ထုးကွံာ်အီၤခဲလၢာ် cancel ခဲလၢာ် နမ့ၢ်တ cancel ဘၣ်န့ၣ် တမ့ၢ်ဝဲဒၣ်လၢနအဲၣ်ဒိးဟဲတဲဒၣ်လၢ seriously ဘၣ် အဃိန့ၣ် တရူးတဲယတတဲဘၣ် အဃိန့ၣ် မ့ၢ်တဲထုးခဲလၢာ် ကစးထီၣ် reset တၢ်လၢအသီခဲလၢာ် အပိစၢ်ယဲန့ၣ်မ့ၢ်နီၤ ဒီးလၢအဝဲခဲခဲန့ၣ် အိၣ်ဝဲဒၣ်လၢ ပတဲတ့ၢ်မးလၢ ခဲခဲန့ၣ် အကျဲန့ၣ် အ process န့ၣ် အိၣ်ဝဲဒၣ်လၢ ကက့ၤမၤဘၣ်လီၤဖီဒ့က့ၤအသးမ့ၢ်နီၤ ခဲခဲန့ၣ် အမဲရကၤဒီးတရူးန့ၣ် အဝဲသ့ၣ်ခံကပၤလၢ ကက့ၤမၤဘၣ်လီၤဖီဒ့က့ၤသးအဖၢမုၢ်န့ၣ် ဒီးအဝဲအိၣ်ဒီးလဲၤတဲထီၣ်ကဒီးဝဲဒၣ်လၢ ထံကီၢ်လၢအ ပှ့ၤဝဲဒၣ် Iran အသိန့ၣ် ဟဲမၤစံးဘှါယံၤဒီးအမဲရကၤတန့ၢ်ဘၣ်ဒီး ဘျးကမၣ်ဒီးတထံၣ်ဒီးလံနီၤ အဃိဒီးခဲခဲန့ၣ် ဘၣ်ဒီးအဝဲဟူးဂဲၤလၢကက့ၤမၤဘၣ်လီၤဖီဒ့ဝဲဒၣ် ပြဿနာ ဒီးအဝဲလဲၤတဲကဒီးဝဲကဲဘျီဒုဒု အဃိန့ၣ် တရူးတဲဝဲဒၣ်ထီဘိလီၤမ့ၢ်နီၤ တရူးတဲဝဲဒၣ်လၢ တမ့ၢ်လၢနတဲတမျိုး နကီၢ်ခိၣ်ခံတဲတမျိုး နပှၤဟ့ၣ်တၢ်ကစီၣ်တဲတမျိုး မုၢ်ဆ့ၣ်ထီၣ်မျိုးဟါလၢမျိုးကဲန့ၣ်ဟီဒ်န့ၣ် တရူးတဲဝဲဒၣ် တၢ်တပာ်ဘၣ်နီၤ တၢ်မၤကဲန့ၣ် တမၤဘၣ်မ့ၢ်နီၤ ကဲတၢ်မၤလၢ တလီၤပာ်ကဲဘၣ်ကဲန့ၣ်မ့ၢ်နီၤ အဲၣ်ဒိးတဲဝဲဒၣ်ကဲန့ၣ် အဃိနီၤ ခဲအဝဲဖိးလီၤဒီးဝဲဒၣ်လၢဒီးပကကွၢ်စၢၤဝဲကမၤသးကဲလဲၣ် ဒီးခဲမုၢ်ဆ့ၣ်ကမုၢ်ဃုနံၤနီၤ မုၢ်ဃုနံၤန့ၣ် မူတကိးသ့ၣ်သ့ၣ်ထီၣ်ဒံးဧါ ဘၣ်ဃးဝဲဒၣ်လၢအမဲရကၤဒီး Iran talk ဝဲဒၣ်ဘၣ်ဃးလၢ nuclear မ့ၢ်နီၤ nuclear တၢ်တဲသကိးန့ၣ် ကကဲထီၣ်ဒီးသးခဲမုၢ်ဆ့ၣ်တခီဒီး ပကနၣ်ထွဲဒီးခံ ကမၤဒီးသးကဲလဲၣ် လွံၢ်ဝီတဝီနီၤ လွံၢ်ဝီတဝီလၢအမဲရကၤခၢၣ်စးဒီး Iran ခၢၣ်စး ဒီး Oman နီၤ ကျဲၤတၢ်လၢအဝဲသ့ၣ်ကတိၤဘၣ်ဃးဒီး nuclear talk အသီတဘျီန့ၣ် မ့ၢ်ကကဲထီၣ်တကဲထီၣ်ဘၣ်န့ၣ် ပဘၣ်ကနၣ်ထွဲဒီးခံတထံၣ်န့ၣ်လီၤ. ဟ့ၣ်လၢ India ဒီး Pakistan လၢအိၣ်က့ၤတဲတကဲလၢၤဘၣ်နီၤ တဲဒီးလီၢ်ခံတဘျီ တဲပာ်စၢၤပှဲၤပှဲၤလီၤ တဲတဲကအိၣ်တနၣ်ရံၣ်လီၤ. အန့ၣ်ဘၣ်န့ၣ် ယတဲလၢချ့ဒံးနီၤ ယမ့ၢ်တဲလၢ ကဘဲလၢ detail အါန့ၣ်မး နီၤဒံး. အဃိန့ၣ် ယစံးဘျုးစံးဖှိၣ်ပှၤကိးဂၤဒဲး လၢအဟဲဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ပထံၣ်လိာ်သးလၢ live ပူၤ ထံၣ်သုမဲာ်သုနါဘၣ် ဘၣ်ဆၣ်သနာ်က့ ယမဲာ်တဘ့ၣ်လီၤဒီး ပှၤကွၢ်ယၤ ခဲခဲ 504 ဂၤနီၤ ပှၤထံၣ်ယၤ 500 500 ညါနီၤ ယသးခုညါလၢယထံၣ်ဘၣ်နီၣ်ဂံၢ် ယတထံၣ်သုမဲာ်ဘၣ်နာ်က့ ဒီး comment ဖဲဖဲအံၤန့ၣ်နီၤ ဟဲဆှၢဒီးပှၤသးဂီၤ God bless you တၢ်ဘျုးလီၤနီၤ God bless you too ပကထံၣ်လိာ်ကဒီးသးလၢခဲမုၢ်ဆ့ၣ်ကအု တၢ်ကစီၣ်အါပျံၤသးလီၤတိၢ်လီၤဆီမ့ၢ်အိၣ်န့ၣ်လီၤနီၤ ညီနုၢ်ဒီးယဟဲတဲတၢ်ကစီၣ်တၢ်ဒုးတၢ်ယၤသ့ၣ်တဖၣ်လီၤမ့ၢ်နီၤ အဃိသတးန့ၣ် ဟါလၢဂ့ၤနၤလၢဂ့ၤကိးဂၤဒဲးနီၤ တၢ်ဘျုး.